ကဲ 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 ကဲနီၤ, ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်သမုသကိး, မုၢ်ဂၤဖါတံၢ်, ပုၢ်ဖိဝဲၢ်ဖိ, ကိးဒံနီၢ်ဂၤဒဲးနီၤ. ခဲအံၤ ပဟဲဒီးပတိၢ်လိာ်သးဒီးကညီ library လၢအသီတဘျီကဒီးလံ. လၢပတၢ်ဟဲတိၢ်လိာ်သးဒီးကညီ library လၢတဟါညါအံၤန့ၣ်, ကညီ library ဒိးန့ၢ်ဘၣ်ဝဲဒၣ် တၢ်တဲဖိတယုၢ်ကဒီးနီၤ. အခိၣ်ဃိန့ၣ်ဒီး ကညီ library ဟံးန့ၢ်ဝဲတၢ်ဆၢကတီၢ် လၢကညီ library အဲၣ်ဒိးတဲနၢ်ဟူဘၣ် ဖိဒိၣ်ကၢ်လံၤ ဒီးသူၣ်စၢ်သးဘီၣ် ဖိဒံဖိသၣ်လၢအဒိၣ်ထီၣ်က့ၤလၢ ကညီ library အလီၢ်ခံသ့ၣ်တဖၣ်အံၤမ့ၢ်ဂ့ၤနီၤ, ဒီးတနီၤနီၤလၢပကဲထီၣ်ပၢ်ဒီးပချုးန့ၢ်ဒံးပမိၢ်သးပှၢ်ပၢ်သးပှၢ်တနီၤအဂီၢ်ဒီးကပာ်ဝဲစ့ၢ်ကီးလီၤ. ဒီးယနာ်လၢသုမ့ၢ်ဒိကနၣ်ဝဲဒၣ် ကညီ library အတၢ်တဲတယုၢ်ဖိအံၤဒုး, ယနာ်လၢ ကညီ library နာ်ဝဲဒၣ်လၢ သုကဒိးန့ၢ်ဘၣ်ဝဲဒၣ် သးအတၢ်သိၣ်လိ, ဒီးသုကဒိးန့ၢ်ဘၣ်ဝဲဒၣ် အဝဲသးအတၢ်ပီၢ်ယၢ်လီၤတကးဒံးဘၣ်န့ၣ်, သုကက့ၤကပလၢၢ်ဘၣ်က့ၤဝဲဒၣ်သုမိၢ်သုပၢ်မ့ၢ်ဂ့ၤ, အဝဲသုဖံသုဖုမ့ၢ်ဂ့ၤ, တၢ်အဲၣ်တၢ်ကွံ, ဒီးတကးဒံးဘၣ်သုကက့ၤဆိကမိၣ်ထွဲက့ၤနီၤ, ယအဲၣ်ဒိးတဲန့ၣ်. ဘၣ်မနုၤအဃိလဲၣ် ကညီ library နၢ်ဟူဝဲဒၣ် အဝဲဖါတံၢ်တဂၤတဲန့ၣ်ပျးဝဲဒၣ် ကညီ library န့ၣ်ဒီး ဖဲကညီ library ကနၣ်ဝဲသီသီဒုး မၤသးနၢ်ကိၢ်ကွံယံၤနီၤ. တုၤလၢကနၣ်ဝဲယံာ်ထီၣ်ယံာ်ထီၣ်တုၤလၢအကတၢၢ်ထီၣ်န့ၣ် ပှၤတၢ်ဝဲအံၤ ဘၣ်ဒိဝဲယသးဒီးယပလၢၢ်ဘၣ်က့ၤယမိၢ်တၢ်အဲၣ်ယပၢ်တၢ်အဲၣ်, ဒီးတကးဒံးဘၣ်န့ၣ် ခိၣ်နၢ်သရၣ်သမါသ့ၣ်တဖၣ် အဝဲအတၢ်မၤဂ့ၤဒိၣ်မးလီၤ. အခိၣ်ဃိန့ၣ်ဒီး ပူဖိအဝဲ ပူဖိလီၤဂာ်ဒ်သိးပူဖိလီၤနီၤ, ဒီးတၢ်တဲဖိဒီးပူဖိအဝဲအံၤန့ၣ် ကဟဲသးအဂ့ၢ်အကျိၤဒ်လဲၣ်န့ၣ်ဒီး ပကဟဲဒီး ပကဒိကနၣ်သကိးစၢ်ကွၢ်တထံၣ်နီၤ. ကဲ ပတဲယံာ်ဒီးယံာ်လီၤနီၤ, ပတဲထီဒီးထီလီၤ. ခဲအံၤန့ၣ်နီၤ ကညီ library ကလဲၤန့ၢ်သုလၢတၢ်ဂ့ၢ်တၢ်ကျိၤဒီးအခိၣ်တီသ့ၣ်တဖၣ်လီၤ. ဒီးတၢ်တဲလၢ ကညီ library ကတဲဝဲတဟါညါအံၤန့ၣ် ကညီ library ပာ်လီၤဝဲဒၣ်အခိၣ်တီဒ်အမ့ၢ်ဝဲဒၣ်နီၤ, ပိာ်မုၣ်ဖိသၣ်နီၢ်ဖီဆၢ ဟီၣ်ခိၣ်ယုၢ်မူဒံးအီၤအဂ့ၢ်န့ၣ်လီၤ. ပိာ်မုၣ်ဖိနီၢ်ဖီဆၢ ဟီၣ်ခိၣ်ယုၢ်မူဒံးအီၤအဂ့ၢ်လီၤ. ဒီးပိာ်မုၣ်ဖိသၣ်ဖိဝဲအံၤ ဟီၣ်ခိၣ်ယုၢ်တမူဒံးအီၤ သ့လၢကျဲဒ်လဲၣ်, ဘၣ်မနုၤအဃိဟီၣ်ခိၣ်ဘၣ်ယုၢ်တမူဒံးအီၤလဲၣ်န့ၣ်, မ့ၢ်အဂ့ၢ်အကျိၤကဟဲမၤသးဒ်လဲၣ်န့ၣ်ဒီး ပကဒိကနၣ်သကိးစၢ်ကွၢ်. မ့မ့ၢ်လၢပှၤ ပကဲဝဲဒၣ်ပှၤမိၢ်လုၢ်ပၢ်လၢ်လၢခံလၢပျၢၤသ့ၣ်တဖၣ် ဒီးဒ်ပတၢ်စူၢ်တၢ်နာ်အိၣ်ဝဲဒၣ်အသိးဒုး ပမိၢ်ပပၢ်ဒုးတဲစူၤတဲဒိပှၤ, ပမ့ၢ်တမၤလိဘၣ်ဒီး မ့ၢ်တဖးဘၣ်ဘၣ်ဘၣ်ဆၣ်နာ်က့န့ၣ်ဒီး ပမိၢ်ပပၢ်သ့ၣ်တဖၣ် သိၣ်လိသီလိလီၤပှၤ ဒ်သိးပကမ့ၢ်ဝဲဒၣ်ဖိတဂၤ, ဒ်သိးပကမ့ၢ်ဝဲဒၣ်ပှၤလၢပခိၣ်ပဃၢၤ, ပှၤလၢပခိၣ်ပဃၢၤတဂၤလၢ ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် ဒီးကဲထီၣ်စ့ၢ်ကီးတၢ်လီၤကွၢ်လိန့ၣ်နီၤ. တဲဝဲဒၣ်နီၤ, အဝဲပှၤလၢအဆိၣ်အၢ ပှၤသူၣ်က့သးပှၢ် ပှၤလၢတပာ်လံာ်ပာ်ကဲသူၣ်က့သးပှၢ်ဘၣ်န့ၣ် မၤတထီၣ်အီၣ်တထီၣ်ဘၣ်နီၤ. ပှၤလၢတပာ်ကဲမိၢ်ပၢ်ဒီးတဲဆၢမိၢ်ပၢ်, တအိၣ်မူလဲၤတၢ်ဒ်မိၢ်ပၢ်တၢ်ဟ့ၣ်ကူၣ်ဟ့ၣ်ဖးဘၣ်တဖၣ်ဘၣ်အသိးန့ၣ် ဖံးတၢ်မၤတၢ်မ့ၢ်ဂ့ၤ, လဲၤတၢ်က့ၤတၢ်မ့ၢ်ဂ့ၤ, အိၣ်တၢ်ဆိးတၢ်မ့ၢ်ဂ့ၤနီၤ, တဘၣ်လီၢ်ဘၣ်စးဒီးတလဲၤထီၣ်လဲၤထီ, မၤတထီၣ်အီၣ်တထီဘၣ်နီၤ. ဘၣ်ဆၣ်သနာ်က့အီၤန့ၣ် ပှၤမ့မ့ၢ်လၢပှၤတီပှၤမိၢ်, မ့မ့ၢ်လၢ ပှၤတီပှၤမိၢ်ပှၤပၢ်ဒုး တဲဝဲဒၣ်လၢဟီၣ်ခိၣ်ကယုၢ်လီၤ. အဝဲန့ၣ် မ့ၢ်တၢ်တဲပျံၤတဲဖုးဧါ, မ့ၢ်တၢ်တဲနီၢ်ကီၢ်ကီၢ်ဧါ, ဒုးပကဟဲကနၣ်စၢ်ကွၢ်ဒ်ဖါတံၢ်တဂၤတဲပျဲယၤအသိးနီၤ. အဝဲန့ၣ်ဒုး တမ့ၢ်ပှၤအဂုၤအဂၤဘၣ်နီၤ. ဘၣ်တဲဒုးတယံာ်တဘူးလိာ်သး ဒီးကညီ library စ့ၢ်ကီးလီၤ. ဖဲန့ၣ်ဒီး ကညီ library လူၤဃုစးဝဲဒၣ် ဒီးပဖးဘၣ်ဝဲဒၣ်လၢ လံာ်စီဆှံအပူၤ ဒ်ကညီ library အတၢ်စူၢ်တၢ်နာ်အသိးဒီး ကညီ library ဖးဘၣ်ဝဲဒၣ်လၢလံာ်စီဆှံအပူၤန့ၣ် ပှၤအိၣ်ဝဲဒၣ်တဒူၣ်ယံၤနီၤ, အဝဲမၤကမၣ်ဝဲဒၣ်ယလဲၣ်တဲဘၣ်ဘၣ်နီၤ, အဝဲန့ၣ် ဟီၣ်ခိၣ်ယုၢ်လီၤ သုမ့ၢ်ဖးဝဲဒၣ်လံာ်စီဆှံလီၤတံၢ်လီၤဆဲးဒုး အဝဲ ဟီၣ်ခိၣ်ယုၢ်ပှၤညီအိၣ်ဖဲန့ၣ်, ဘၣ်ဆၣ်သနာ်က့ဒီး ပကတဲလိၤလိၤဘိးဘိးဖဲလၢဖးဝဲဒၣ်ကၠီၤမိၤၡ့ အဂ့ၢ်ဖဲလၢကၠီၤမိၤၡ့လဲၤထီၣ်ဟံးဝဲဒၣ် အဝဲတၢ်မၤလိာ်အဘီ 10 အဆၢကတီၢ် ဒီးပှၤလၢအအိၣ်တ့ၢ်လၢအလီၢ်ခံသ့ၣ်တဖၣ် အိၣ်ခိးဝဲဒၣ်ကၠီၤမိၤၡ့တကဲလၢၤဘၣ်န့ၣ် အဆၢကတီၢ်န့ၣ်ဒီး အဝဲ ဘါထီၣ်ဝဲဒၣ်တၢ်လၢ တဘၣ်ဝဲဒၣ် အကစၢ်ယွၤအသးဘၣ်န့ၣ် လီၢ်ခံဘျီဒီး ကၠီၤမိၤၡ့ဟဲက့ၤလီၤန့ၣ် ကၠီၤမိၤၡ့မၤတဲဖးဝဲဒၣ် အဝဲတၢ်မၤလိာ်အဘီ 10 လၢဘ့ၣ်ဘၣ်ခံဘ့ၣ်စၢၤဒီး ဟီၣ်ခိၣ်အဲးထီၣ်အသးဖဲန့ၣ် ဟီၣ်ခိၣ်ယုၢ်လီၤပှၤညီဖဲန့ၣ်တဘျီယံၤနီၤ, အဝဲန့ၣ် ပမ့ၢ်ကွၢ်လိၤလိၤဖဲန့ၣ် မ့ၢ်တဲဖုၣ်ဖုၣ်ဖိမးနီၤ တမ့ၢ်ပတဲဘၣ်ဃးဘၣ်ဘျးအသးဒီး တၢ်စူၢ်တၢ်နာ်န့ၣ် မ့ၢ်ယဲဘၣ် ဘၣ်ဆၣ်သနာ်က့ဒီး တၢ်တခါအံၤန့ၣ် အဝဲဘၣ်ဘျးလီၤသးဒီးနီၢ်သးလီၤ ယကတဲပူဝဲအံၤ အခိၣ်ဃိန့ၣ်နီၤ ဖါတံၢ်တဂၤတဲပျးလၢအပူၤကွံာ်လၢအဒူအသဝီန့ၣ် လၢအဖံအဖုစိၤန့ၣ် အဖံအဖုန့ၣ်တဲပျးက့ၤအီၤ ဘၣ်မနုၤလဲၣ် ဖဲန့ၣ်သဝီန့ၣ်ဒုး မ့ၢ်ဝဲဒၣ် ဖဲန့ၣ်အခါန့ၣ် ပှၤတဲဝဲဒၣ် ပှၤသူပှၤပှိၤအဆၢကတီၢ်ဒံး, ပှၤတီပှၤလိၤအဆၢကတီၢ်ဒံး, ဘၣ်မနုၤအခိၣ်ဃိလဲၣ်န့ၣ်နီၤ ပှၤသးပှၢ်အတၢ်ကတိၤဒိထါန့ၣ်အိၣ်ဝဲ, ဖိၣ်ဃဲလၢညါဖိၣ်ဃဲပှိၤ, ဖိၣ်ဃဲခဲအံၤဘၣ်ကတိၤနီၤ. အခိၣ်ဃိန့ၣ်ဒီး ဖါတံၢ်တဂၤတဲပျးလၢအဖံအဖုစိၤန့ၣ်ဒုး ဖဲန့ၣ်ဒူသဝီသ့ၣ်တဖၣ်န့ၣ်ဆံးဒံး, ဒီးတၢ်တီတၢ်လိၤသ့ၣ်တဖၣ်စးဒံး, ဒီးမ့ၢ်ဘၣ်ဃးဝဲဒၣ်လၢတၢ်ဃုအီၣ်ဃးအီၣ်ဒုး တဲဝဲဒၣ် နမ့ၢ်နုာ်လီၤပှၢ်တဘ့ၣ်န့ၣ် နမ့ၢ်ပာ်လီၤသး နအဲၣ်ဒိးအီၣ်ဝဲဒၣ်ထိၣ်န့ၣ် နဘၣ်ဃ့အီၣ်ထိၣ်လီၤ. နလဲၤမၤယ အဝဲကွ့ၢ်ကွၢ်ကွ့ၢ်ကွၢ် နအီၣ်ဘၣ်တၢ်နီတမံၤဘၣ် တဲဝဲဒၣ်ပှၢ်ပူၤန့ၣ်, ဒီးပှၢ်န့ၣ်အိၣ်ဒီးအကစၢ်ယံၤတဲဝဲ. အခိၣ်ဃိန့ၣ်ဒီး နလဲၤတၢ်နက့ၤတၢ် ပတဲဒိပှၢ်တဘ့ၣ်နနုာ်လီၤဖဲန့ၣ်, ဒီးယအဲၣ်ဒိးအီၣ်ဝဲဒၣ်ထိးမံၤတဒုလီၤ ဝံသးစူၤ, နလဲၤဒီး နမၤန့ၢ်ဒီးသံးဖိတကိနီၤ ဒီး တဘျုးတၢ်ယါဒီးပနဲဖိဒီး နလဲၤဘျီဒီး နလုၢ်ထီၣ်ပာ်ထီၣ်ဝဲဒၣ်, မ့တမ့ၢ်ဘၣ်ဒီး နမၤန့ၢ်ဝဲဆီဖိတဘ့ၣ် နလဲၤဒီးနလုၢ်ထီၣ်ပာ်ထီၣ်, ဒ်သိးနတၢ်အစိဝဲဒၣ်ဆံးဆံးဖိတဘ့ၣ်န့ၣ် အဲၣ်ဒိးန့ၢ်အီၤက့ၤလၢအဖးဒိၣ်တခါန့ၣ်ဒီး နလဲၤတူၢ်လိာ်သးတစဲးဖိတဲဝဲ. ဖဲန့ၣ်န့ၣ် အဝဲနအီၣ်ဘၣ်လီၤ နအဲၣ်ဒိးအီၣ်တၤဟိဧါ တၤဃီဧါ တၤအုးဧါ တၤသီၣ်ဧါ တဲဝဲဒၣ် ခံ နအဲၣ်ဒိးအီၣ် တုၤဒၣ်လဲာ်လၢကယူၤပှၢ်သ့ၣ်မ့ၢ်ဂ့ၤ, နအီၣ်ဘၣ်ဒံးတဲဝဲဒၣ် တၤဖးသ့ၣ်မ့ၢ်ဂ့ၤ, နအဲၣ်ဒိးအီၣ်ဘၣ်သးမနုၤလဲၣ်န့ၣ် နအီၣ်ဘၣ်လီၤတဲဝဲ. တၢ်မ့ၢ်သးနမ့ၢ်လဲၤန့ၣ် နဘၣ်ဃ့ နဘၣ်သကွံၢ်ကညးဒီး နဘၣ်လုၢ်ထီၣ်ပာ်ထီၣ်တဲဝဲ. ဒီးတကးဒံးဘၣ် တဲဝဲပှၤအိၣ်မူဖဲစိၤဒီးဆၢကတီၢ်ဖဲန့ၣ်ခါန့ၣ်ဒုး တၢ်တီတၢ်လိၤအစိၤမး ဘၣ်မနုၤအဃိလဲၣ် တၢ်တီတၢ်လိၤအစိၤန့ၣ် တဘျီတခီၣ်ပှၤဟးထီၣ်ဟးလီၤသ့ၣ်မတၤမ့ၢ်ဂ့ၤန့ၣ် ပှၤမ့ၢ်သးပ့ၤနီၣ်တၢ်မ့ၢ်စံးတဖျၢၣ်မ့ၢ်ဂ့ၤ, ပှၤမ့ၢ်သးပ့ၤနီၣ်ပှၤဃဲၤတဘ့ၣ်မ့ၢ်ဂ့ၤ, ပှၤမ့ၢ်သးပ့ၤနီၣ်ဝဲဒၣ်ပှၤတဒိမ့ၢ်ဂ့ၤ, တဘျီတခီၣ်ဒီး ပှၤကညီလၢခံလၢပျၢၤန့ၣ် အဲၣ်ထူအဲၣ်လွဲမး တဲန့ၣ် တဘျီတခီၣ် ပှၤဟးဟးပှၤနၢ်ဒံးလီၤတဲာ်လၢကျဲပူၤတကပၤမ့ၢ်ဂ့ၤ, ဒီးပှၤတၢ်မ့ၢ်လီၤတဲာ်တခါခါမ့ၢ်ဂ့ၤန့ၣ်, ဒီး ဖဲအဝဲလီၤတဲာ်ဝဲအလီၢ်န့ၣ်ဒီး နလဲၤဃုဖဲန့ၣ်ဘၣ်လီၤ. ဘၣ်ဆၣ်သနာ်က့ ပှၤတပာ်ဝဲဒၣ်လၢ ကျဲဝဲပှၤကယီၢ်တံၢ် ယီၢ်တဘှံးဘၣ်ဝဲမးနီၤ, အိၣ်လီၤပှၤဖီၣ်န့ၢ်လီၤဒီးပှၤဘျးဒၣ်ဝဲလၢတၢ်ကပၤလိၤန့ၣ်ဃဲ ဒီးပှၤလၢအတၢ်လီၤမၢ်တဂၤတုၤလၢအသ့ၣ်နီၣ်ထီၣ်က့ၤသး ယတၢ်ခါလီၤမၢ်မး, လီၤမၢ်ဒီးယကက့ၤဃုက့ၤဖဲကျဲတဘိန့ၣ်, နက့ၤကွၢ်က့ၤဖဲကျဲတဘိန့ၣ် က့ၤစိာ်စိာ်စိာ်န့ၣ် တၢ်မ့ၢ်လီၤတဲာ်ဘၣ်ဖုး ဖဲကျဲတဘိန့ၣ်န့ၣ်, နက့ၤန့ၣ် နထံၣ်က့ၤလီၤတဲဝဲဒၣ်ဖဲန့ၣ်, ဒီးတဘျီတခီၣ်န့ၣ်န့ၣ် ပှၤ မုၢ်လိၣ်ဘိခွါလိၣ်ဘိသ့ၣ်တဖၣ်မ့ၢ်ဂ့ၤ, အဝဲ အိၣ်စီအိၣ်ဆှံဂ့ၤမး မ့ၢ်ကွၢ်ဂ့ၤလိာ်သးန့ၣ် ဘၣ်လဲၤတလိၣ်န့ၢ်လိာ်သး, ပှၤတဲလဲၤတလိၣ်န့ၢ်လိာ်သး ဘၣ်လဲၤဃ့န့ၢ်ဒီးမိၢ်ဒီးပၢ်ဒ်န့ၣ်မး, ဘၣ်လဲၤဒီးသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, အါတက့ၢ်လၢ ယမ့ၢ်ကွၢ်ဂ့ၤဝဲတၢ်ပိာ်မုၣ်တဂၤန့ၣ်, တၢ်ပိာ်ခွါတဂၤန့ၣ် တၢ်ပိာ်မုၣ်အကွၢ်မ့ၢ်ဂ့ၤ တၢ်ပိာ်ခွါတဂၤန့ၣ်မိၢ်, ယကွၢ်ဂ့ၤဝဲဒၣ်ပိာ်ခွါတဂၤန့ၣ်လီၤပၢ်, အဝဲ ယစဲးအီၤလီၤ ဘျီဒီး နကွၢ်မ့ၢ်ဂ့ၤ နမ့ၢ်တဲဘၣ်နမိၢ်နပၢ် နခ့နခါမ့ၢ်ဘၣ်ဝဲဒၣ်လီၤဒီး အဝဲ နမိၢ်နပၢ်န့ၣ် လဲၤတလိၣ်န့ၢ်နၤလီၤ လဲၤအိၣ်သကိးဝဲဒၣ် အဝဲတၢ်ပိာ်ခွါန့ၣ် အမိၢ် မ့တမ့ၢ်တၢ်ပိာ်မုၣ်ဝဲန့ၣ် အမိၢ်န့ၣ်မး, လဲၤအိၣ်သကိးဝဲ, လဲၤအိၣ်သကိးဝဲလီၤ လဲၤဃ့န့ၢ်ဝဲလီၤ, မ့ၢ်ဂ့ၤဘျီဃ့န့ၢ်ဝဲလီၤန့ၣ် အဝဲစးဝဲက့ၤဝဲအဖိန့ၣ် အဝဲစးက့ၤဝဲအဖိန့ၣ် အဖိမ့ၢ်ဘၣ်သးန့ၣ် အဝဲသ့ၣ်န့ၣ်ဝံၤလီၤ. ဒီးတုၤလၢမ့ၢ်ဘၣ်သးလံန့ၣ် ပှၤပိာ်မုၣ်ဟဲလၢအဂၤမ့ၢ် ပှၤပိာ်ခွါဟဲလၢအဂၤမ့ၢ်ဂ့ၤ မ့ၢ်ဂ့ၤန့ၢ်ဒံးတၢ်ပိာ်ခွါတဂၤန့ၣ်မ့ၢ်ဂ့ၤ, အဝဲန့ၣ်အဲၣ်တသ့လၢၤဘၣ်ဖဲန့ၣ်, နဟံးတသ့လၢၤဘၣ်. ဘၣ်မနုၤအဃိဃိလဲၣ်န့ၣ်, ပှၤလၢခံလၢပျၢၤန့ၣ် အဲၣ်တၢ်တီတၢ်လိၤ တၢ်ကတိၤတဖျၢၣ်န့ၣ် တဖျၢၣ်လီၤ. အခီပညီန့ၣ် ပှၤသးပှၢ်တဲဝဲဒၣ်, ကျီတထံၣ်ဒီးတဲာ်တဆူယါန့ၣ်မး. အဃိန့ၣ်လၢခံလၢပျၢၤန့ၣ် မ့ၢ်ဒၣ်တၢ်တီတၢ်လိၤ ဒီးဒူသဝီန့ၣ်တမ့ၢ်အဒိၣ်တမ့ၢ် ထဲန့ၣ်ဘၣ်ဘၣ်ဆၣ်သနာ်က့န့ၣ် ပှၤကညီအိၣ်ဖဲန့ၣ်သ့ၣ်တဖၣ်န့ၣ် ဃူဃူဖိးဖိးက့ၤ. အဃိဃိန့ၣ်ဟီဒီး မိၢ်ပၢ်သ့ၣ်တဖၣ်န့ၣ် သိၣ်လိဝဲဒၣ်ဒံၣ်ဖိဖိလံၤလၢ ပကဘၣ်မ့ၢ်ဝဲ မုၣ်ဆီစကံခွါဆီစကံလီၤန့ၣ်. အဃိဃိန့ၣ် လၢဒူပူၤသဝီပူၤန့ၣ်ဒုး အဝဲ ပှၤပိာ်မုၣ်ဖိအိၣ်ဝဲတဂၤက့ၤ ဘၣ်တဲန့ၣ်, ဒီးပှၤပိာ်မုၣ်ဖိတဂၤအံၤန့ၣ် အမိၢ်အပၢ်န့ၣ်ဒုး ပမ့ၢ်ဘၣ်တဲဒုး မ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဒ်သိးနၤဒ်သိးပှၤ, ဒီးမၤတနံၤဒီးအီၣ်တနံၤယၤန့ၣ်က့ၤ. ဘၣ်ဆၣ်သနာ်က့ ပှၤအိၣ်တီအိၣ်ယူလၢခံလၢပျၢၤန့ၣ်ဒုး မ့ၢ်အီၣ်ဘၣ်တၢ်ဒီးသ့ၣ်နီၣ်လိာ်သး, လဲၤဃုအီၣ်ဃးအီၣ် မ့ၢ်ဘၣ်ဒီးကိးအီၣ်လိာ်သး, မ့မ့ၢ်ခးမ့ၢ်န့ၢ်တၢ်မံၤလၤလၢအဒိၣ်အထီသ့ၣ်မတၤဒီး အဝဲသ့ၣ်ဟးနီၤအီၣ်လိာ်သး ဟံၣ်ဂၤဖျၢၣ်, အဝဲဂၤဘိၣ်ဂၤဘိၣ်မ့ၢ်တဂၤတကပၤ တဂၤတကပၤ တဒၢးတကပၤ တဒၢးတကပၤယါန့ၣ်, အီၣ်သကိးယါန့ၣ်, မၤအီၣ်ဘုမၤအီၣ်ဟုသ့ၣ်မ့ၢ်ဂ့ၤ မၤသံၣ်မၤဃုာ်သ့ၣ်မ့ၢ်ဂ့ၤန့ၣ် အဝဲသ့ၣ်န့ၣ်မၤဒိးမၤကၣ်ဝဲဒၣ် မၤဒိးမၤကၣ်အခီပညီန့ၣ် မ့ၢ်ဝဲဒၣ် ကဲသိးယၤယဃုာ်တလီၢ်အံၤ အဝဲ ယကကိးဆိလီၤ, ဘုသ့ၣ်မ့ၢ်ဂ့ၤ ယကကိးလီၤ ယကကိးလီၤဘျီဘျီန့ၣ်ဒီး အဝဲ ပှၤလၢခိၣ်လၢဃၢၤသ့ၣ်တဖၣ်န့ၣ် ဟဲမၤစၢၤယၤ, ဒီးဟဲမၤစၢၤယၤန့ၣ် ယဘၣ်တူၢ်လိာ်ဝဲဒၣ် တၢ်အီၣ်တၢ်အီ မ့ၤဖိထံဖိကသူဟီၣ်ဘီၣ်ယါန့ၣ်, ဒီးတုၤလၢကိးဘုကိးဟုသဲးဝံၤဘျီ ဂၢ်ဖိၣ်သဲးဝံၤဘျီန့ၣ် ခဲလၢာ်ခဲဆ့ဝံၤဘျီန့ၣ် တီဖိၣ်က့ၤလၢဟံၣ်လၢဃီသဲးဝံၤဘျီန့ၣ် မ့မ့ၢ်လၢအဝဲတဒၢးန့ၣ် ယဘၣ်လဲၤမၤစၢၤကဒါဒီး ယလဲၤမၤစၢၤဘျီန့ၣ် အဝဲန့ၣ်ဘၣ်တူၢ်လိာ်ဝဲ ဃုာ်တလီၢ်မ့ၢ်ဘၣ်မ့ၢ်ဂ့ၤ, စံာ်တလီၢ်မ့ၢ်ဂ့ၤ, မ့ၢ်ဘၣ်မၤဝဲလၢတနွံအတီၢ်ပူၤန့ၣ် ပှၤမၤဝဲဒၣ်တသီဒီးခံသီန့ၣ် ဝံၤလီၤ. ဘၣ်မနုၤအဃိဃိလဲၣ် ပှၤလၢညါန့ၣ် ပှၤဃူ ပှၤဃီက့ၤ တဲဝဲဒၣ် ဘၣ်မနုၤအဃိလဲၣ် ပှၤသးပှၢ်တၢ်ကတိၤကတိၤဒိဝဲဒၣ် ပဃူပဖိး ပဖိးပပိာ် ပပှံၢ်ပကျၢၤပကျၢၤပနၢၤ တဲန့ၣ်, အဃိဃိန့ၣ်ဒီး ပှၤလၢခံလၢပျၢၤန့ၣ်ဃူမး အဝဲသ့ၣ်မၤဒိးမၤကၣ်ဝဲယါန့ၣ် တၢ်လီၢ်တခါတခါန့ၣ် အဝဲမ့ၢ်ဟံၣ်တဖျၢၣ်န့ၣ် ကဘၣ်သူၣ်ဝဲကီးနီတဂၤန့ၣ် နမ့ၢ်ဘၣ်သူၣ်တနွံန့ၣ် ပှၤသူၣ်ဝဲခံသီ မ့ၢ်တသီသဲးဝံၤလီၤ. ဟဲလီၤန့ၣ် နခူၣ်လီၤအပူၤ ယၤခူၣ်လီၤအပူၤ နဘီးထီၣ်တကၠိၢ်ဖိဘီး နခူၣ်လီၤဆူ ယၤခူၣ်လီၤတဆူ နဘီးထီၣ်ထူၣ် ယၤဘီးထီၣ်ထူၣ် အူလီၤအတီသ့ၣ်မတၤန့ၣ် နတီထီၣ်ယၤတီထီၣ်ကၠိၢ်ဖိန့ၣ် အဝဲ တိၤဖိခီၣ်ထီၣ် အကျူသဲးထီၣ် အဒါသဲးထီၣ်ဒီး ဘၣ်သ့ၣ်သ့ၣ်တသီဒီးခံသီ တသီဆူၣ်ကတၢၢ်ဝံၤ ဘၣ်သူၣ်တနွံတလါမ့ၢ်ဂ့ၤန့ၣ် အဃိန့ၣ် ပှၤလဲၤသကိးမၤသကိးဝဲဒ်န့ၣ်ဒီး နကွၢ်ဒီးဃူဃူဖိးဖိးက့ၤ ဒီးပှၤမုၣ်လိၣ်ဘိခွါလိၣ်ဘိသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် မ့ၢ်လဲၤသကိးက့ၤသကိးမ့ၢ်ဂ့ၤန့ၣ် ကဖီၣ်လိာ်သးစုမးန့ၣ်တန့ၢ်ဘၣ်. ဒီးတဲသကိးဒၣ်ဒုးန့ၣ် ဘၣ်ဆၣ်သနာ်က့ဟးတဲနါစိၤတၢ်မးတန့ၢ်က့ဘၣ်. ကဲသိးလၢပဝဲမုၢ်မဆါတနံၤညါန့ၣ် ပဟးတဲကလံၤတဲကလိၣ်လိာ်သးနီၤ, ပဟးတဲအ့လ့းပီလိၤလိာ်သးသ့ၣ်မတၤ မ့မ့ၢ်ပှၤလၢခံလၢပျၢၤန့ၣ် တဟးတဲအ့လ့းလိာ်သးဘၣ်. တဲတၢ်န့ၣ် တဲတၢ်ယူယူသါသါ တီတီလိၤလိၤ ယံာ်ယံာ်က့က့လီၤ. တၢ်ကတိၤလၢတကြၢးတဘၣ်ဘၣ် ဒုးလီၤန့ၢ်သုးသ့ၣ်လၤကပီၤသ့ၣ်တဖၣ်န့ၣ် အဝဲသ့ၣ်တတဲဝဲဘၣ်. အခိၣ်ဃိန့ၣ်ဒီး လၢအကျါန့ၣ် ပှၤပိာ်မုၣ်ဖိသၣ်တဂၤန့ၣ် အဝဲဒီးအဒီပုၢ်ဝဲၢ်ခွါတဂၤဒီးအီၤတဂၤ အိၣ်ဝဲခံဂၤ ဒီးပိာ်မုၣ်ဖိဝဲန့ၣ် ဘၣ်တၢ်ယုၢ်န့ၢ်အမံၤလၢ နီၢ်ဖီဆၢလီၤ. နီၢ်ဖီဆၢတဂၤအံၤန့ၣ် အဝဲမ့ၢ်ဝဲဒၣ် အဝဲ ဖိမုၣ်သဒါလီၤ. တၢ်ဒီပုၢ်ဝဲၢ်ခံဂၤလီၤဒီး အကၠီတဂၤဒုး ပှၤကိးန့ၢ်အီၤအမံၤလၢ ကၠီၤလ့နီၤ. ကၠီၤလ့နီၤ, အကၠီန့ၣ်ကိးလၢကၠီၤလ့. အဝဲတၢ်လၢကၠီၤလ့အံၤန့ၣ်နီၤ, အဝဲမ့ၢ်ဝဲဒၣ်ပိာ်ခွါဖိတဂၤလၢအိၣ်ဒီးတၢ်ပာ်လံၤပာ်ကဲနီၤ, စးလၢအိၣ်ဖျဲၣ်လီၤန့ၣ် အဝဲ အမိၢ်ပလၢၢ်ဘၣ်ဝဲဒၣ်နီၤ, အမိၢ်တဲပျးဝဲန့ၣ်, ဖိခံဂၤအံၤန့ၣ် အတၢ်အိၣ်ဖျဲၣ်လီၤန့ၣ် မိၢ်ပလၢၢ်ပၢ်ပလၢၢ်ဘၣ်ဝဲဒၣ်အတၢ်လီၤတိၢ်လီၤဆီလိာ်သးနၤဧၢ. တၢ်လၢကၠီလ့တဂၤန့ၣ် ဖဲအဝဲအိၣ်ဖျဲၣ်လီၤဝဲဒၣ်အဆၢကတီၢ်န့ၣ် အဝဲကွၢ်ထီၣ်ဝဲဒၣ်အမိၢ်မဲာ်တဘျးန့ၣ် တဘျးဒီး အဝဲဟီၣ်ထံၣ်ခံထံၣ်လီၤ. အဝဲဟီၣ်ထံၣ်ခံထံၣ်န့ၣ် အဝဲပတုာ်လီၤ. အဝဲပတုာ်လီၤန့ၣ် အဝဲကွၢ်ထီၣ်အမိၢ်မဲာ်, အမိၢ်ကွၢ်ဘၣ်အီၤဘီၣ်ညါန့ၣ်နီၤ. ဘၣ်မနုၤလဲၣ် ပှၤလၢခံလၢပျၢၤန့ၣ် အိၣ်ဖျဲၣ်ဒံၣ်အိၣ်ဖျဲၣ်ဖိန့ၣ် တမ့ၢ်ကအိၣ်ဖျဲၣ်ဘၣ်ဝဲလၢတၢ်ဆါဟူးတၢ်ဆါဟံၣ်, မ့ၢ်ဝံၤဘျီအိၣ်ဖျဲၣ်လီၤဝံၤန့ၣ် ကအီၣ်ဘၣ်တၢ်အီၣ်ဝံၣ်အီၣ်ဆၢ, မ့ၢ်ဝံၤဘျီအိၣ်ဖျဲၣ်လီၤဝံၤန့ၣ် ကဆဲးဘၣ်ကသံၣ် ကဆဲးဘၣ်ကသီ ကဲသိးကသံၣ်ကိၢ်သ့ၣ်မတၤ, ကဲသိးဒ်သိးလၢထံသၢဘ့ၣ်ကီၢ်သၢဘ့ၣ်ထံကီၢ်လၢအလဲၤထီၣ်လဲၤထီ လၢပစိၤဒီးပဆၢကတီၢ်ခဲအံၤတမ့ၢ်ဘၣ်. အဝဲသ့ၣ်န့ၣ်အိၣ်ဖျဲၣ်လီၤအဖိဝံၤန့ၣ် ပှၤမုၣ်ပှၢ်လၢညါန့ၣ် ဘၣ်ပအၢထီၣ်သးဖဲန့ၣ်, အဝဲဘၣ်ဟၢကိၢ်ထီၣ်သးဖဲန့ၣ်, ဘၣ်ဒုၣ်အီၣ်တၢ်အီၣ်တၢ်အီဖဲန့ၣ်, ဒီး ဘၣ်အံးထွဲကွၢ်ထွဲဖိ ဘၣ်ဒုးအီၣ်ဖိနုၢ်ထံ မ့ၢ်ဂ့ၤဂ့ၤဘၣ်ဘၣ်က့ၤနီၤ. ဘၣ်မနုၤအဃိလဲၣ်, ဒီးလၢဒီးတၢ်အီၣ်တၢ်အီသ့ၣ်မတၤ နအီၣ်မ့ၢ်တဘၣ်ကိးဝဲဖိသၣ်ချးတစ့န့ၣ်, နးဒိၣ်မးဖိသၣ်ဟီၣ်ဒီးအ့ၣ်ဆါန့ၣ် ကဲပြဲးကဲပြဲး အ့ၣ်ဆါအိၣ်ညါလါတၢ်ကလါယါန့ၣ်, ဝံၤလီၤမၤသးကဲသိးဟုဖၢလူဒီးဟုဖၢပှဲၤဒီးယါန့ၣ်မး. ဘၣ်ဆၣ်နာ်က့န့ၣ် မ့မ့ၢ်နီၢ်ဖီဆၢအဝဲအကၠီ ကၠီလ့အံၤန့ၣ် အိၣ်ဖျဲၣ်လီၤန့ၣ် အမိၢ်န့ၣ်ကွၢ်ဘၣ်အီၤဘီၣ်ညါနီၤ, အပၢ်န့ၣ်လဲၤဖံးလဲၤမၤတၢ်, ဒီးအမိၢ်အိၣ်လၢဟံၣ်န့ၣ်ဒီး လၢမုၢ်အူထံးဖးကွၢ်ထံးန့ၣ်ဒုး မၤတၢ်ကျၢၤကျၢၤဒံး. ဘၣ်ဆၣ်နာ်က့န့ၣ်ဒီး အဝဲ နီၢ်ဖီဆၢအံၤ အမိၢ် အိၣ်ဖျဲၣ်လီၤအကၠီကၠီလ့န့ၣ်ဒုး အမိၢ်ကွၢ်ဘၣ်အီၤဘီၣ်, ဘျီဒီးအဝဲအပၢ်သ့ၣ်လဲၤဖံးလဲၤမၤ, အမိၢ်လီၢ်ခံဒီး ဖဲလၢတၢ်သ့တၢ်ဘၣ်န့ၣ် မၤဝဲဒၣ်ဒီးတဘၣ်ဒၢထံစ့ပာ်တဖီ တဒုးဖီၣ်ဝဲထံဖီ ထံချံၣ်သ့ၣ်မတၤဘၣ်မးနီၤ. မ့ၢ်ဘၣ်တဲန့ၣ်ဒုး ဒုးအိၣ်ဝဲဒုးဃၢဝဲလၢမ့ၣ်အူထံးန့ၣ် မၤမံဝဲအထံ အဝဲအသွံၣ်အထံသ့ၣ်တဖၣ်န့ၣ်, ဘၣ်ဆၣ်နာ်က့ဟီဒီး အဖိတဂၤန့ၣ် အမိၢ်အီၣ်တၢ်တမံၤမံၤနာ်က့န့ၣ် အတချးဘၣ်. အမိၢ်ပၢလီၤဖဲန့ၣ်ဒီးအဝဲမံလီၤ. အမိၢ်မၤသီၣ်ဒၣ်အီၤဒီး ကဲသိးဝဲတနၢ်ဟူဘၣ်ဒီး အဝဲမံနီၤ, အဝဲမံမံ, ပှၤဝဲတုၤလီၤဝဲဒိၣ်ထီၣ်န့ၣ်နီၤ, အဒိၣ်ထီၣ်န့ၣ်လီၤဒီး တမၤက့ၤမၤကူသးက့ဘၣ်, အမိၢ်ကွၢ်ဘၣ်ညီဂ့ၤမး. မ့ၢ်လီၤမ့ၢ်ကွၢ်ယံာ်ယံာ်လီၤဒီး အဝဲဒိၣ်ထီၣ်ဒိၣ်ထီၣ်ကယီယီလီၤဒီး တုၤလၢအိၣ်လီၤ 4 နံၣ် 5 နံၣ်နာ်က့န့ၣ် အဝဲမ့ၢ်ပှၤတဂၤလၢအသူၣ်ဖးသးဆးလီၤ. အမိၢ်မၤတၢ်ဖဲန့ၣ် ကွၢ်လိဝဲအမိၢ် မၤတမံၤမံၤဒီးလဲၤမၤဒိးဝဲ ပှၤအမိၢ်ကွၢ်ဘၣ်အီၤဘီၣ်ညါ. ပှၤမ့မ့ၢ်လၢ အဝဲနီၢ်ဖီဆၢတဂၤအိၣ်ဖျဲၣ်လီၤက့ၤဒီး ပှၤ အမိၢ်ဘၣ်ဒၢအီၤဒီးနးဖဲအမိၢ်နီၢ်သးတခါန့ၣ်နးညါနီၤ. အမိၢ်န့ၣ် ခိၣ်မူနၢ်မူသူၣ်လီၤဘှံးသးလီၤဘှံးဃီ သူၣ်ကလဲၤသးကလဲၤဃီ အီၣ်တၢ်တဝံၣ်အီၣ်တၢ်တဆၢဘၣ်နီၤ. အိၣ်ညါဃဲၤသံဃိသံနီၤ အမိၢ်ဒၢအီၤန့ၣ်. မ့မ့ၢ်လၢအကၠီကၠီလ့ဒီး အမိၢ်ဒၢအီၤခါဒုး အမိၢ်ဝဲတဲဝဲဒၣ်ဒၢထီၣ်ဒၢထွံၣ်ယၤအိၣ်တကၠိၣ်အံၤ, သူၣ်က့သးပှၢ်လၢခံလၢပျၢၤန့ၣ် အဝဲသ့ၣ် အတၢ်ဒုၣ်တၢ်ထုအဝဲသ့ၣ် တၢ်ကံၢ်တၢ်ကၢ်ယၤန့ၣ်မး. အခိၣ်ဃိန့ၣ်ဟီဒုး အဝဲ ကၠီလ့ဒီးအမိၢ်ဒၢအီၤဒုးတဖံးတညါ ဘၣ်တဲန့ၣ် ပှဲၤဂံၢ်ပှဲၤဘါ အိၣ်ဖျဲၣ်လီၤနာ်က့သ့ၣ်ဒီးညီ ဒီးအမိၢ်ကွၢ်ဘၣ်အဘီ မ့မ့ၢ်လၢနီၢ်ဖီဆၢဒီး ပှၤအမိၢ်ဒၢထံၣ်အိၣ်ညါဃဲၤသံဃိသံ အီၣ်တၢ်တဝံၣ်ထးခိၣ်လီၤဘျံးလီၤဘျါနီၤ, ဘိၣ်သးအီၣ်တၢ် အမိၢ်တဲဝဲဒၣ် နအီၣ်တစဲးဟီဒီး ဟုဖၢကးတဲဝဲဒၣ် ဒီးဘၣ်သးအီၣ် နအီၣ်ဝံၤနသူၣ်ကလဲၤသးကလဲၤ တုၤလၢအမိၢ်ဒၢအီၤ ခ့ဘၣ်ခါဘၣ် အဆၢကတီၢ်လၢဘၣ်အိၣ်ဖျဲၣ်လီၤလီၤ. ပှၤအိၣ်ဖျဲၣ်လီၤဒီးကိးလီၤနၤ တဲဝဲဖိတဂၤဘၣ်ကိးယါန့ၣ် 2 နံၤဒီး 2 နၤန့ၣ် တဲဝဲ ပှၤလီၤဂာ်ကအိၣ်ဖျဲၣ်လီၤ တအိၣ်ဖျဲၣ်ဒံးဘၣ် ဆူဒီးဟဲလီၤက့ဘၣ်. ပှၤလီၤလီၤက့ၤတနံၤနံၤလီၤ ပှၤဆါပအံၣ်ဆါပအိၣ်န့ၣ်နီၤ ပှၤအ့မဲာ်မုၣ်ပှၢ်တဂၤန့ၣ် ဟဲအိၣ်ခိးဖဲဖဲန့ၣ် တအိၣ်ဖျဲၣ်ဒံးက့ဘၣ် ပှၤဒုးအီၣ်ထံအူထံသးဆူအီၤဒီးတနံၤက့ဘၣ်နီၤ. ပှၤ ခံနံၤန့ၣ်လၢ အဝဲလီၢ်ခံကတၢၢ်တနံၤန့ၣ်လၢ မုၢ်နၤခီန့ၣ် အဝဲအိၣ်ဖျဲၣ်လီၤ. အအိၣ်ဖျဲၣ်လီၤန့ၣ် ဘၣ်ဒီးလၢလါပှဲၤပှၢ်နီၤ ကဲသိးဖးဖီမုၢ်န့ၣ် ပှၤတဂၤအိၣ်ဖျဲၣ်လီၤလၢ မုၢ်နၤခီဖးဖီမုၢ်လါပှဲၤပှၢ်န့ၣ်နီၤ. ပှၤဖဲန့ၣ်ဘျီဒုး အမိၢ်အိၣ်ဖျဲၣ်အီၤန့ၢ်တထံၣ်အီၤန့ၣ် အမိၢ်သးပ့ၤနီၣ်ဝံၤသး တပျၢ်န့ၣ်နီၤ. ပှၤဆိကမိၣ်လၢအမိၢ်သွံၣ်ထီခိၣ်အမိၢ်သ့ၣ်ညါဒီး ဖဲန့ၣ်ပှၤလူၤ ပှၤသးပှၢ်လၢညါန့ၣ် သ့ၣ်ညါဝဲဒၣ်သ့ၣ်ဃံၣ်ဝၣ်ကဲသ့ၣ်ဒိးဝၣ်လၢ်ဂ့ၤမး ဘၣ်မနုၤဃိလဲၣ် ဖဲန့ၣ်ခါန့ၣ် တၢ်ဆါဟူးတၢ်ဆါဟံၣ်လၢကကူစါယါဘျါန့ၣ် အဝဲမ့ၢ်အိၣ်နာ်က့ၤအိၣ်ယံၤဒိၣ်မး ဒီးပှၤလၢအလဲၤမၤလိဝဲဒၣ်ကသံၣ်ကသီသ့ၣ်တဖၣ်န့ၣ်ဒီး မ့ၢ်ဟဲက့ၤန့ၣ် အဝဲအိးထီၣ်ဝဲအစဲးတစဲးတမှဲး နကအိးထီၣ် နစဲးနကဆါကသံၣ်မးန့ၣ် ဆါတဘူၣ်ဘၣ်နီၤ. ပယီၤမ့ၢ်သ့ၣ်ညါန့ၣ် တဲဝဲကၠိဆၢကတီၢ်ဖဲန့ၣ် ကဲထီၣ်ဝဲဒၣ် အဝဲ ကဲသိးန တၢ်မဲာ်ချံဧါ ကဲသိးနမၤသကိးတၢ်ဒီး ပှၤကညီသုးအပှၤဆိကမိၣ်ကမၣ် ပှၤထံၣ်ကမၣ်နၤ အိၣ်တနီၤလီၤဖဲန့ၣ်. ဒီးတကးဒံးဘၣ်ဟီန့ၣ် ပှၤမ့ၢ်သ့ၣ်ယဲၢ်န့ၣ်တဂၤန့ၣ် အဝဲယၤဒုး ဟဲက့ၤဒီးမၤစၢၤဝဲတဘျီတဘျီယါန့ၣ် မ့မ့ၢ်လၢ နီၢ်ဖီဆၢဝဲဒုးအိၣ်ဖျဲၣ်လီၤ အမိၢ်ဖျဲၣ်လီၤဝံၤလီၤဒီး အမိၢ်သးပ့ၤနီၣ်သးဘျီန့ၣ် ပှၤဒုးနၢအီၤဒီးပနီၣ်ကျဲသၣ်သ့ဧါ, မ့ၢ်ဂုၤဘျီဒီး ဖယိၣ်စံသ့ဧါ, ဒီးပျဲၤခိၣ်တံသ့ဧါ, ပှၤဒုးနၢအီၤပှၤ မၤန့ၢ်ဒီးထံအူထံပီသ့ဖဲန့ၣ် ပှၤဟၢကိၢ်ထီၣ်အီၤသ့လီၤဒီး ပှၤဝဲသးပ့ၤနီၣ်သးန့ၣ် တနံၤတနၤယနၤ ပှၤနီၢ်ဖီဆၢအိၣ်ဖဲအကပၤန့ၣ်ဒုး အိၣ်ဖျဲၣ်လီၤသီသီဝံၤဒုး ပှၤအ့ၣ်မဲာ်ဘၣ်ကွၢ်ယါနၤတချုး ဟီၣ်တပှီၤတၢ်မုၢ်ဂၤန့ၣ်တဲဝဲဒၣ် ဖီညါမး အဝဲ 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 ဒီနံၤဒီနၤလီၤ. အမိၢ်ဒုးအီနုၢ် ဒုးအီနုၢ်ဝံၤဘျီဒီး ဝဲမံ ဝဲမံဝံၤဘျီဒီး တၢ်မဲာ်သီၣ်ထီၣ်ပြဲးဟးဒီးဟီဒီးနီၤ ပှၤအမိၢ်ဘၣ်ကွၢ်အီၤကီတပှၢ်နီၤ ဘၣ်ဆၣ်သနာ်က့အမိၢ်န့ၣ် ကွၢ်အီၤလၢတၢ်သူၣ်ကၠူတၢ်သးကၠူအပူၤနီၤ ဘၣ်မနုၤအခိၣ်ဃိတၢ်န့ၣ် အမိၢ်ဒုးအဲၣ်ဖိလီၤ ပၢ်ဒုးအဲၣ်ဒံၣ်အဲၣ်ဖိလီၤ. ဒီးအပၢ်ဒုးလၢသံၣ်လၢဃုာ်ဒီးသ့ၣ်မုၢ်ဃိဝၣ်ဒၢးထံဒၢးနိဖီမ့ၤဖီထံနီၤ မၤစၢၤဝဲအမါဒုး လၢလၢက့က့စၢ်စၢ်ယၤယၤကိးမံၤကိးမျိုးကိးကပၤတက့ၢ်. အိၣ်ဘၣ်ဆၣ်သနာ်က့အဖိတဂၤဒုး ဟီၣ်ဒုးဟီၣ်တပှၤ ဒိၣ်အီၤတကဲး ဟီၣ်ဆူၣ်အီၤတကဲး ဒိၣ်အီၤတကဲး က့ၢ်အီၤတကဲး မ့ၢ်ဂုၤဘျီန့ၣ်ဒုး ပှၤမၤသးလၢအအိၣ်ထီၣ် 4 နံၣ် 5 နံၣ် နၢ်ဟဲလိၤထီၣ်တကဲးတမှဲးယနၤပှၤ ဖဲန့ၣ်အမိၢ်အပၢ်သ့ၣ်အိၣ်ဘှံးအိၣ်သါဘၣ်ဝဲတကဲးက့ ဝဲဖဲန့ၣ်လီၤဒီး တုၤလၢနီၢ်ဒိၣ်လီၤဒီး အဝဲ မိၢ်မၤတၢ်တမံၤအီၤဒီး အဝဲတဘၣ်အသး မၤတမံၤတဘၣ်အသးနီၤ ပှၤ ဖဲန့ၣ်ပှၤ လီၢ်ခံဘျီဒီး အမိၢ်အပၢ်သ့ၣ်တဘျီတခီၣ်န့ၣ် အဝဲကတိၤကမံၣ်ကတိၤကမၣ်ဘၣ်က့ တဲဝဲဒၣ်ဖိတဂၤအံၤမ့ၢ်ဖိမတၤလဲၣ် တဲဝဲဒၣ် ဟဲလီၤအီၣ်မးဒူလၢာ်ခိၣ်ဒီး မ့ၢ်ဟဲမၤကီမၤခဲပှၤဟီပှၤအံၤ စးထီၣ်ဖိတဂၤအံၤအိၣ်ဖျဲၣ်လီၤန့ၣ် မၤမနုၤမးတသ့မၤတဘၣ်လၢၤဘၣ်. ယံာ်ယံာ်ဒုး လၢအကၠီကၠီလ့ဒုးဒိၣ်ထီၣ်ဖိသၣ်ခွါထီၣ်ယီယီလံ မၤတဲ လီၢ်ခံဘျီဒီးနီၢ်ဖီဆၢဒုး ဒိၣ်ထီၣ်က့ အိၣ်ဒီးနံၣ်လၢအဆံသဲး ဘၣ်ဖဲန့ၣ် ဝဲအိၣ်ဒီးနံၣ်လၢအဆံသဲးဘျီဒုး အဝဲဖံးတမုာ်မၤတမုာ်ဘၣ်နီၤ ဝဲဘိၣ်သးအိၣ်ဟံးလီၤနီၤ ပှၤမ့ၢ်မ့ၢ်လဲၤလၢသံၣ်လဲၤလၢဃုာ်သ့ၣ်မတၤန့ၣ် ကွၢ်ဝဲလဲၤတမုာ်ဘၣ်နီၤပှၤန့ၣ် မိၢ်မ့ၢ်တဲအီၤဒီးတဲဆၢအမိၢ် ပၢ်မ့ၢ်တဲအီၤတဲဆၢအပၢ်နီၤ ဖဲနီၤပှၢ်ဒီးအသူၣ်ချ့အသးချ့လီၤနီၤ ပှၤတဃဲန့ၣ် တၢ်ဖဲန့ၣ်ဘျီဒီး တၢ်ကန့ၣ်ဘျီအထံၣ်အမီဒုး မိၢ်ပၢ်သးဂ့ၤဝဲက့လဲၣ်နီၤ ယံာ်ဘျီဒီးအမိၢ်န့ၣ် တီကမံၤတီကမၣ်ဘၣ်က့နီၤ ပှၢ်မ့ၢ်အမိၢ်တီကမံၤတီကမၣ်အီၤထံၣ်န့ၣ် ပှၢ်မ့ၢ်အဝဲ ဆိၣ်တၢ်အဝဲထုတၢ်မတၤသ့ၣ် ပှၤအိၣ်ဒူၣ်ပှၤအိၣ်သဝီန့ၣ် ပှၤတဲတၢ်ဒ်သိးအီၤန့ၣ် ဘၣ်မးတအိၣ်ဘၣ်တဲ ပှၢ်မ့ၢ်ဝဲဒီးဝဲတဲတၢ်ဘၣ်ဒီးပှၤနီၤ ယံာ်ယံာ်ဒီးပှၤ ပှၤအိၣ်ဟံၣ်ခိၣ်ဟံၣ်ဃၢၤဖဲန့ၣ် ပှၤနၢ်ဟူလီၤ ဘျီခီၣ်ပှၤတဲက့နီၤ ဒိၣ်မုၢ်ပှၢ်ဧၢ နတၢ်အံၤ ပှၤဒိလီၤအီၤလၢထိၣ်ကံၢ်ဖိနီၤ နတၢ်အံၤနအိၣ်ဖျဲၣ်လီၤဖိဒုးတဘၣ်ပှၤကညီဘၣ် ဘၣ်လၢထိၣ်ကံၢ်ဖိနီၤ ပှၤအမိၢ်တတဲအီၤမးတဘၣ်ဘၣ် တၢ်အံၤဒုးမ့ၢ်ဂိၣ်တယါတခါယ့ၢ်လီၤ တဲတဘၣ်ဘၣ် မၤမၤတလၢအဝံၤအတဲယ့ၢ်လီၤမး ဖဲန့ၣ်ဘျီ ဒိၣ်အီၤကယီကယီလီၤဒီး ပှၤဖဲန့ၣ်လီၤဒုး အဝဲလဲၤ လဲၤက့ၤက့ၤမုၢ်နၤတၢ်ခံအီၤဒီး ဟဲက့ၤတဘၣ်ခံတဘၣ်ခါနီၤ မ့ၢ်လဲၤလၢပှၤဆိးပှၤကျါဒီး ပိၢ်တၢ်တဲတၢ်တနီၣ်ပၢၢ်အထးခိၣ်တနီၣ်ပၢၢ်အတၢ်ဆိကမိၣ်ဘၣ်နီၤ ဖဲန့ၣ် ပှၤဟဲက့ၤဒုးမိၢ်မဲာ်သိၣ်ပၢ်မဲာ်သိၣ်အီၤန့ၣ် အဝဲအ့ၣ်ကၠိအဝဲအ့ၣ်န့ၢ် အဝဲတဲသု သုသ့သုလဲၣ်သုဘၣ်တဲဝဲဒၣ် ပှၤမၤတမံၤမံၤတဘၣ်သုသူၣ်တဘၣ်သုသး ပှၤဝဲတဲဆၢအမိၢ် ဘၣ်ဆၣ်သနာ်က့ဒုး အဝဲစုတတုၤခီၣ်တတုၤဘၣ်နၤ အမိၢ်အပၢ်သ့ၣ်ကီးစုတတုၤခီၣ်တတုၤလၢဖီခိၣ်ဘၣ် ပှၤယံာ်ယံာ် ပှၤတဲဝဲဒၣ်ပှၤညီဒုးကဘၣ်ဒိၣ်ထီၣ်ဒီးကဘၣ်ပှၢ်ထီၣ်လီၤ ဒ်န့ၣ်စ့ၢ်ကီးလီၤ ဒ်သ့ၣ်ဖိမဲထီၣ်ဝဲဒီးဒိၣ်ထီၣ်ဝဲ ဖ ထီထီၣ်ဝဲဒီးပှၢ်ထီၣ်ဝဲအသိးဒုး အဝဲနာ်က့ယံာ်အီၤယံာ်အီၤလီၤဒုး မုၣ်ကနီၤခုးနၤ မုၣ်ကနီၤခုးဘျီန့ၣ်ဒုး ပှၤ အဝဲ ပှၤစးအဲၣ်အီၤတဘူၣ်နီတဂၤဘၣ်. ဖဲန့ၣ်ဘျီဒုး မ့ၢ်လၢအကၠီဒုး အိၣ်ထီၣ်ဝဲဒၣ်နံၣ် 20 20 ဘျဲၣ်လီၤဒုး ဆီဟံၣ်ဆီဃီအိၣ်လီၤဖးဒီး မိၢ်ဒီးပၢ်လံနီၤ. ဘၣ်ဆၣ်သနာ်က့ အိၣ်ဒုးတဝီတဖျၢၣ်ဃီလီၤနၤ, အိၣ်တယံၤအိၣ်တဘူးဘၣ်. ဖဲန့ၣ်န့ၣ် အကၠီန့ၣ်ဒီး ဒဲးအမါန့ၣ်, အကၠီန့ၣ်န့ၣ် ပှၤတဲဝဲနမၤတၢ်ဂ့ၤဒုး နထံၣ်တၢ်ဂ့ၤလီၤတံၢ်လံ. ပှၤကညီလၢအံးထွဲကွၢ်ထွဲမိၢ်ပၢ်မ့ၢ်ဂ့ၤ, ပှၤကညီလၢဒိကနၣ်မိၢ်ကလုၢ်ပၢ်ကထါသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်, ပှၤကညီလၢအဲၣ်မိၢ်အဲၣ်ပၢ်, ပှၤကညီလၢယူးယီၣ်ပာ်ကဲမိၢ်ပၢ် ခိၣ်နၢ်သရၣ်သမါနီၤ အိၣ်မူလၢ တၢ်ဒိကနၣ်တၢ်ကၠီၣ်ထံယၤန့ၣ်မ့ၢ်န့ၣ်, ပှၤတကၠူၣ်န့ၣ် ထံၣ်န့ၢ်ဘၣ်တံၤသကိးသးသမူဂ့ၤနၤဝဲတယၤန့ၣ်. အခိၣ်ဃိန့ၣ်ဒီး ပှၤတၢ်မ့ၢ်သးကၠီလ့ဒုးဒိကနၣ်မိၢ်ကလုၢ်ပၢ်ကထါ ဒိလီၤန့ၣ်ဒုး မိၢ်သိၣ်ပၢ်သိၣ် မိၢ်ပၢ်ဟံးစုနဲၣ်ကျဲအသိးဒုး ဒိကနၣ်ဝဲနီၤ. ဒီးအမါစ့ၢ်ကီးန့ၣ် မိၢ်ပၢ်ကးန့ၢ်အီၤဘျီဒီး အဝဲသးလီၤပလိာ်ယံၤလီၤ. တမ့ၢ်လၢအဒိၣ်တၢ်ပိာ်မုၣ်ဂ့ၤယဲၢ်ဘၣ်အမါန့ၣ် ဒိၣ်တၢ်ပိာ်မုၣ်နီၢ်ဖုၣ်ဘၣ်, အဝဲညၣ်သူဘၣ်. ဘၣ်ဆၣ်သနာ်က့အခုလီၤနၤ တၢ်ပိာ်မုၣ်ဝဲန့ၣ် အခုက့ၤ, ဒီးအတၢ်နၢ်ပၢၢ်အိၣ်က့ၤ, အဝဲဒိးတ့ဒိးဖျီသးအိၣ်ဃုာ်ဆိးဃုာ်ဝဲဒၣ်ဒီး အဝဲနီၢ်ဖီဆၢအကၠီလ့ဝံၤဝဲန့ၣ်ဒုး အဝဲပာ်ဝဲဒၣ်ကၠီလ့အမိၢ်န့ၣ် ဒ်သိးအမိၢ်လီၤ. ကၠီလ့နာ်က့ပာ်ဝဲဒၣ် အဝဲအမံၤပှၢ်န့ၣ်ဒ်သိးအမိၢ်ယဲလီၤ. ဒီးကဟုကယာ်လိာ်သးယၢ်ခီပၤ ယၢ်ခီပၤနီၤ, ပိၢ်သကိးတဲသကိးနီၤ, အဝဲတၢ်ဘၣ်လီၢ်ဖီဒ့တၢ်လဲၤထီၣ်လဲၤထီအိၣ်ဂ့ၤမးနၤ. ဒီးအဒိၣ်မုၣ်ပှၢ်နာ်က့မုာ်ဒီးအီၤ, အဝဲနာ်က့မုာ်ဒီးအဒိၣ်မုၣ်ပှၢ်, ဒီးဖဲန့ၣ်ဖဲတဘျီလၢခီၣ်မၤမ့ၢ်တကဲ လီၤဘှံးလီၤတီၤသ့ၣ်မတၤန့ၣ်ဒီး ကၠီလ့န့ၣ် ဟဲက့ၤအံးထွဲကွၢ်ထွဲ ကွၢ်ထွဲမ့ၢ်တချုးဘၣ်ဒီး တဲဘၣ်ဃးဝဲ တဲဘၣ်ဝဲအမါသ့ၣ်အမံၤပှၢ်သ့ၣ် ပှၤဟဲတိစၢၤမၤစၢၤအီၤနီၤ, အံးထွဲကွၢ်ထွဲဟ့ၣ်ဂံၢ်ဟ့ၣ်ဘါ ဒီးစံးကတိၤသကိးတၢ်, ပှၤမ့မ့ၢ်လၢနီၢ်ဖီဆၢတဂၤဒီးတမ့ၢ်ယၤန့ၣ်ဘၣ်နီၤ. နီၢ်ဖီဆၢတဂၤန့ၣ်ဒုး ပှၤဒိၣ်ဒီးတဲဆၢမိၢ်တဲဆၢပၢ်ပှၢ်ခီၣ်ခါကၠဲးနီၤ, မ့ၢ်လီၤပှၤဒိၣ်တၢ်ပိာ်မုၣ်ဒုး ပှၤမ့ၢ်ဘၣ်တဲဒုး ညၣ်ဒုးညၣ်ဝါဝါဖိက့ၤ မၤသးတဝါက့ဘၣ် တသူက့ဘၣ် သညိးသညိးမီၤန့ၣ်, မ့ၢ်ဂုာ်ဘျီဒီး ပှၤလၢခံလၢပျၢၤန့ၣ် ကူနံၣ်မးနီၤ. ဘၣ်ဆၣ်သနာ်က့န့ၣ် ပှၤလၢခံလၢပျၢၤန့ၣ် ကူနံၣ်န့ၣ် မ့မ့ၢ်မုၢ် အဝဲ ပှၤဒိၣ်တၢ်ပိာ်မုၣ်လၢကဒုလီၤတံၢ်ညီန့ၣ် ပှၤသးပှၢ်တဲဝဲ ပှၤဒိၣ်တၢ်ပိာ်မုၣ်လၢကဒုလီၤတံၢ်န့ၣ် တဘၣ်ကူနံၣ်ဒုးဖျါထီၣ်ဝဲဒၣ်ခီၣ်ဒုၣ်သၣ်ဘၣ်, ဒီးကဘၣ်ကူနံၣ်န့ၣ် တုၤလီၤဝဲဒၣ်လၢအခီၣ်လၢ်န့ၣ် ကဘၣ်တုၤလီၤဝဲဒၣ်. မ့မ့ၢ်နီၢ်ဖီဆၢဒုးတလူၤပိာ်ထွဲထံကီၢ် မ့ၢ်ဒူသဝီတၢ်သိၣ်တၢ်သီဘၣ်နၤဝဲ, ဖဲန့ၣ်စးထီၣ်ဖဲအဝဲ ဝဲဒိၣ်ထီၣ်လီၤဒုး ဘၣ်ဝဲစးထီၣ်ကူအီၤနံၣ်န့ၣ်, မိၢ်တဲဖိမုၣ်ဧၢ နမ့ၢ်ပိာ်မုၣ်နီၤ, တၢ်လၢပိာ်မုၣ်န့ၣ် မ့ၢ်ဝဲဒၣ်ဖီ, ဖိမုၣ်ဧၢနီၤ, အဝဲ တၢ်လၢဖီန့ၣ် တဘၣ်လံၤလူၤကျူၤစးအါဘၣ်, တၢ်ဖိဃၢ်ကဖှီးဘၢနၤနီၤ. ဖဲန့ၣ်ဘျီဒီး အဝဲတနၢ်ပၢၢ်ဘၣ်, မိၢ်တဲနတဲမတၤလဲၣ် တဲတကျၢၤဘၣ်ဒီး, အဝဲ နကူနံၣ်သ့ၣ်မတၤမ့ၢ်ဂ့ၤန့ၣ်နီၤ, တဘၣ်ဒုးဖျါတုၤလၢနခီၣ်ဒုၣ်သၣ်ဘၣ်. ပဝဲဒၣ်ပကူနံၣ်န့ၣ် ပတပာ်ဖျါတုၤလၢန့ၣ်ဘၣ်. ဘၣ်မနုၤလဲၣ် ပှၤမ့ၢ်ပာ်ဖျါထီၣ်ဝဲဒၣ် အဝဲခီၣ်ဒုၣ်သၣ်န့ၣ်နီၤ, မ့ၢ်ဝဲဒၣ်ပိာ်မုၣ်ဟးဂီၤ, ပှၤတဲမ့ၢ်ပိာ်မုၣ်ကၠီကျီ, ဒီးနကဲထီၣ်ပိာ်မုၣ်ပိာ်မၢၤ, အိၣ်မူလီၤဂာ်ဝဲဒၣ်ပှၤခူပှၤကညီ အလုၢ်အလၢ်အသကဲးပဝးအံၤနီၤ. အမိၢ်တဲအီၤတကနၣ်ဘၣ်, တဲဝဲကူဘၣ်သးဒီး ဖဲဝဲကူဒီးကူယၤမ့ၢ်ယၤ, ပှၤလိၤဒီးပှၤကစၢ်ဒီး အီၤတဲဆၢအမိၢ်ကၢ်မးနီၤ. ဖဲန့ၣ်လီၤဒီးအဝဲ မၤသးဒ် ပှၤတဲဝဲဒၣ် ဖီဒုး အဝဲဖဲဖးထီၣ်သီခါဒုး ဂ့ၤလၢအခ့အခါ အတၢ်နၢမူလၢအခ့အခါအိၣ်ဒၣ်ဝဲလီၤ. ဒီးဆၣ်ဖိကီၢ်ဖိတၢ်ဖိလံၤဖိဃၢ်ဒုး အဝဲလူၤအီၤအိၣ်လီၤ, မ့ၢ်တလူၤတခါန့ၣ် လူၤတခါလီၤ. တၢ်အဝဲဖီတခါအံၤန့ၣ် တၢ်ဖိဃၢ်ဝဲအံၤ မ့ၢ်ကဲဝဲတၢ်ဖိဃၢ်ဝဲအဒုၣ်အဒါဘၣ်ဆၣ်နာ်က့န့ၣ် တၢ်ဖိဃၢ်လၢအဂၤတကျါန့ၣ် ဟဲကဲဝဲအတံၤသကိးသ့ ဟဲအီၣ်အီၤသ့ယါန့ၣ် အခိၣ်ဃိန့ၣ်နီၤ မ့ၢ်ဘၣ်တဲန့ၣ် ဒ်သိးယကွၢ်ဝဲဒၣ် အဝဲတၢ်ဂီၤတခါ ပှၤတဲဝဲဖီအိၣ်တခါ ဖီတမၣ်ပျ့ၤ ဖီမတၤဒ်ပျ့ၤလဲၣ် တဲဝဲဒၣ်အိၣ်တခါ တမ့ၢ်တမၣ်ပျ့ၤဘၣ်နီၤ အဝဲ ဖီမတၤဒ်ပျ့ၤလဲၣ်အိၣ်တခါ အကွ့ၢ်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 န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် အဝဲဂုၢ် အဝဲတကဲအသးဒီးဂုၢ်ဘၣ်, ဒီး မ့ၢ်တဲဝဲဒၣ်နီၢ်ကီၢ်တပိၢ်သ့ၣ်တကဲအသးဒီးဂုၢ်ဘၣ်နီၤ, ဒီးဖိလံၤဖိဃၢ်ဘၣ်, အကဲသိး raspberry သ့ၣ်နီၤ, အဝဲတကဲလီၤသးဒီး အဝဲဂုၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ အကဲလီၤသးဒီးတၢ်ဖိလံၤဖိဃၢ်လၢဃၣ်ဃၢၤအိၣ်နီၤ. အခိၣ်ဃိန့ၣ် အမိၢ်တဲအီၤ ဖိမုၣ်ဧၢနီၤ, အိၣ်မူယါန့ၣ်တဂ့ၤနီၤ, နပှၤလၢနခိၣ်နဃၢၤဒီးတအိၣ်မူကဲနီတဂၤဂၤ, နဲဒၣ်နအိၣ်မူထီၣ်တဂၤဒီး အမိၢ်တဲအီၤဒ်တန့ၢ်ဘၣ်နီၤ. ဖဲန့ၣ်အဝဲတဲဆၢမိၢ်တဲဆၢပၢ်နီၤ, ပှၤတဲဆၢခိၣ်တဲဆၢနၢ်နီၤ. ဖဲန့ၣ်ပှၤအိၣ်ဒူပူၤဒီးပှၤတၢအီၤ ပှၤကကြၢးအီၤ, ပှၤဒီတဝီနာ်က့န့ၣ် အဝဲတကးဘၣ်နီၤ. ဖဲန့ၣ် ပှၤဝဲပာ်လီၤသးဝဲဒုး ဒူသဝီဒီးဝဲကၠါကတၢၢ်က့လီၤ. ဒီးဒိၣ်ထီၣ်ပိာ်မုၣ်ဒီးဒဲးဒုးဒဲးဒ့ယနီၤ, ဒိၣ်ဒိၣ်ထီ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 မီမီယနီၤ. ဖဲန့ၣ် ပှၤတခဲဝဲညီဘၣ်, ပှၤတဲမ့ၢ်တဘၣ်တဘၣ်န့ၣ် အဝဲယၤဒုးလဲၤဖျိးဖျိးဖျိးလၢပှၤအိၣ်ဘၣ်ဟီန့ၣ် နတဲမနုၤလဲၣ်, တၢ်ဝံသးစူၤတၢ်ဆီၣ်လီၤသးတအိၣ်ဘၣ်နီၤ. ဖဲန့ၣ် ပှၤတဲအီၤဒုး နၤအံၤဒုး ဒ်နဖှံအသိးဒုး နကကိးဘၣ်တဘျီဧါနၤ. အမိၢ်မၢလဲၤလၢကၠီလၢဖၠၣ်န့ၣ်နီၤ, ပှၤဝဲတဲလဲၤတမုာ်ဘၣ်, တဲဝဲဒၣ်သီဘူၣ်သီခါဒီးအိၣ်လၢဖၠၣ်ဒီး အိၣ်မံဒီးအီလီၤ, ပှၤဘၣ်လဲၤကၠီဒုးအီၣ်ပှၤစုအိၣ်ခီၣ်အိၣ်ဖီတသ့ဘၣ်လီၤ. အမိၢ်တဲဖိမုၣ်ဧၢ, ဟးတဲနါစိၤတၢ်ကန့ၣ်တဂ့ၤ, ဖိမုၣ်ဧၢ, တဲဝဲဒၣ်, တၢ်န့ၣ်နီၤ မ့ၢ်ဝဲဒၣ် ပှၤမၤတၢ်လၢထူခၢၣ်စးယွၤခၢၣ်စး, တဲဝဲဒၣ်, အခိၣ်ဃိန့ၣ်ဒီး ပှၤမၤတၢ်လၢထူကျဲယွၤကျဲ, ပတဲတရီတပါယါန့ၣ်တဂ့ၤဘၣ်. နလဲၤမ့ၢ်တကဲဘၣ်ဒီးတဲကွၢ်မး, မိၢ်ယလဲၤတမုာ်ဘၣ်နီၤ. အမိၢ်န့ၣ်တဲအီၤကပၢၤလၢဖိလီၤ. ဘၣ်ဆၣ်သနာ်က့န့ၣ် အဝဲတဲဆၢအမိၢ်လၢတၢ်ကလုၢ်ကၠၢ်ကၠၢ်လီၤ. ဖဲန့ၣ်ပှၤ အမိၢ်န့ၣ်ဒုးကနၣ်ဝဲဒၣ်ဖိတဂၤဒုး ပှၤမဲာ်ထံလီၤလၢအဃိ မၤမးလီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်ဖံးဘီၣ်ညါဘီၣ်ဒီး ဖဲန့ၣ်အမိၢ်န့ၣ် ကအိၣ်ဝဲဒၣ်ဖဲ 40 ဘျဲၣ်ဘျဲၣ်န့ၣ် ဖံးကဲမၤကဲန့ၣ်နၤဧၢ ဖဲန့ၣ်, ဘျီဒီးကျီသံၣ်ကျီဃုာ်ဒီးကဲဒံးက့. ဘၣ်ဆၣ်သနာ်က့ဟီဒီး မ့မ့ၢ်လၢနီၢ်ဖီဆၢဒုးမၤတၢ်မ့ၢ်မုာ်ဒီးမၤလီၤ, မၤမ့ၢ်တမုာ်ဘၣ်ဝံၤလီၤ. ပှၤအမိၢ်ဒီးပၢ်ခဲဒုးဘၣ်ကုာ်ဘၣ်လုၢ်ဒုးအီၣ်ပၠးဖဲန့ၣ်နီၤ. တဘျီခီန့ၣ် ဟဲက့ၤန့ၣ် ဘၣ်ဒၢန့ၢ်ပၠးဝဲဒီးအထံဒံးဖဲန့ၣ် ပဝဲမၤတမုာ်နီတမံၤဘၣ်. အိၣ်လၢဘိၣ်သး ဟးပျီၢ်ဟးပၢ်ဟးဘူၣ်ဟးပှဲၤနီၤ. ဒီးဟးဘူၣ်ဟးပှဲၤလီၤန့ၣ် ဃ့အမိၢ်စ့မ့ၢ်တန့ၢ်ဘၣ်န့ၣ် ပှၤသူၣ်တဂံၤသးတဝါဘၣ်နီၤဖဲန့ၣ်. နီၢ်ဖီဆၢဒုး ပှၤဒူဖိသဝီဖိဖဲ အဝဲဒူခိၣ်သဝီနၢ်သ့ၣ်မတၤဒုး မ့ၢ်ကိးထံၣ်အီၤန့ၣ် ပှၤတဲဆၢပှၤညီ ပျးပျးလီၤနီၤ. တဲဝဲဒၣ်ဒီး ယတၢ်အိၣ်မူဒီး ဘၣ်ဃးဒီးသုဧါ တဲဝဲဒၣ်. တမ့ၢ်ယမၤသံမၤပှၢ်ပှၤညီဒီး တဲဝဲဒၣ် တဘျီခီန့ၣ် ဟးအံၣ်လီၤသးဝါလီၤသးဒီးပှၤညီသ့ၣ် တပာ်လံာ်ပာ်ကဲဘၣ်ဒီး ပှၤတလီၤပိာ်မုၣ်နီတစဲးဘၣ်နီၤ. ပှၤဖဲန့ၣ်ဒ်ကဒါန့ၣ် အမိၢ်န့ၣ်ဒုး ဘၣ်လဲၤဃ့ဝံသးစူၤဝဲဒၣ် သဝီသးပှၢ်မ့ၢ်ဂ့ၤ ဒီးပှၤဂုၤပှၤဂၤမ့ၢ်ဂ့ၤ မးမးနီၤ. ပှၤလၢတဘျီန့ၣ် မ့ၢ်အပၢ်တဲဘၣ်ဒ်လဲၣ် တဲဘၣ်ဘၣ်နီၤ. အပၢ်တဲဘၣ်ဒ်လဲၣ်လီၤန့ၣ်ဒီး အဝဲန့ၣ်ဒုး အဝဲဟဲက့ၤဃ့ထိဝဲအပၢ်န့ၣ်နီၤ. တဲဝဲအပၢ် နၤအံၤန့ၣ် နဟးစိာ်စါယဂ့ၢ်ယကျိၤ တဲဝဲဒၣ်. ပှၤတဲယၤလၢန့ၣ် တမ့ၢ်ဘၣ်, ပှၤတဲဖိမုၣ်ဧၢ ဒီးပှၤတဲန့ၣ်ဘၣ်မ့ၢ်ယၤ, ဒီးနအိၣ်မူဒၣ်ဒီးတလီၤပိာ်မုၣ်အလုၢ်အလၢ်အသကဲးပဝးဘၣ်. ပှၤဝဲန့ၣ် ဒီးယအိၣ်မူယၤဒၣ်လီၤဖိမုၣ်ဧၢ, မၤကန့ၣ်တဂ့ၤ, ဒီးအိၣ်မူလီၤဂာ်ဝဲဒ်သိးပှၤဒူလၢာ်ခိၣ်ဖိတဂၤက့နီၤ. ဒီးနမ့ၢ်ကွၢ်လၢနနီၢ်ခိၣ်က့ၢ်ဂီၤ နဖံးနညၣ်ဒီးကဲဒီးပှၤဒူလၢာ်ခိၣ်ဖိ အဖံးအညၣ်အက့ၢ်အဂီၤ, ဒီးနသူၣ်နသးဃီန့ၣ်နီၤ တလီၤမၢ်လၢ ပှၤခူပှၤကညီအသူၣ်အသး ပှၤခူပှၤကညီအတၢ်ဆိကမိၣ်ဆိကမးမးလဲၣ်. ပှၤဖဲန့ၣ် အဝဲတဲအါလိာ်သးဒီးအပၢ်လီၤ တဲဝဲဒၣ်, ပှၤဃ့ထိအပၢ်နီၤ. ဃ့ထိအပၢ်လီၤ. ပှၤယံာ်လီၤအပၢ်ဒီး အထံၣ်အမီၤန့ၣ် ပၢၢ်သးတန့ၢ်ယဲၢ်ဘၣ်နီၤ. ပၢၢ်သးတန့ၢ်ဘၣ်လီၤန့ၣ် တီကမၣ်အီၤက့နီၤ. ပှၤတီကမၣ်အီၤလီၤဒီး ပှၤဝဲထိပၢခးဝဲဒၣ်အပၢ်န့ၣ် အပၢ်န့ၣ်တတီလၢၤဘၣ်. ဖဲန့ၣ်လီၤ အပၢ်ဒိးလီၤလဲၤလိၤနီၤ. ပှၤတ့တလၢဒီးဝဲထိအပၢ်န့ၣ် သူၣ်တဆးသးဆး. ပှၤဖဲန့ၣ်တဘျီဒီး ပှၤအီၣ်တၢ်ကကြးပှဲၤဒူပှဲၤသဝီန့ၣ် အဝဲတမဲာ်ဆှးဘၣ်စ့နီၤ. ဖဲန့ၣ်ဘျီဒီး အဝဲ တဘျီန့ၣ်နီၤ, တဘျီန့ၣ်လီၤဒီး အဝဲ လဲၤဝဲဒၣ်တၢ်လီၢ်အိၣ်တကၠိအံၤ, အဝဲလဲၤဝဲဒၣ်ဘၣ်လၢတၢ်ကိးပှံန့ၣ်နီၤ, ဟဲက့ၤလီၤပှၤ အဝဲ ဟဲက့ၤဘျီ အဝဲ ဘိၣ်သးအီထံနီၤ, ကွၢ်လီၤဝဲထံန့ၣ် ထံဒဲးနုၢ်ပူၤန့ၣ် ထံတအိၣ်ဘၣ်နီၤ, ဖဲန့ၣ်တနံၤ အဝဲထံဒဲးနုၢ်ပူၤန့ၣ် ထံတအိၣ်ဘၣ်ဒီး ပှၤကညီလၢခံလၢပျၢၤန့ၣ် အဝဲသ့ၣ်ပာ်ချံၣ်အီထံန့ၣ် ထံအီန့ၣ် လၢဟံၣ်ပူၤန့ၣ် မၤန့ၢ်ဝဲထံဒဲးနုၢ်တဖျၢၣ်, ထံဒဲးနုၢ်န့ၣ် နပာ်ထံချံမး ဒီးဒုးထီၣ်လၢဟံၣ်ခိၣ်ဖဲ ဟံၣ်ဖီလာ်န့ၣ် နပာ်ဖီလာ်ဒဲး အဝဲ လီၢ်ဘိမ့တမ့ၢ်ဘၣ်န့ၣ် တီတခူအီၤဒဲးလီၢ်ဘိ ဒီးအဝဲဃိးသၣ်ယဲၢ်သ့ၣ်တဖၣ်န့ၣ် ဃိးသၣ်ယဲၢ်န့ၣ် လူၤကၠီၣ်န့ၢ်ဒဲးထံန့ၣ် ဒီးအဝဲ စူၣ်ထံဂ့ၤမး ဘျီန့ၣ် နပာ်အီထံန့ၣ် ထံချံဂ့ၤမး ထံဒဲးနုၢ်န့ၣ် ပှၤဝဲလဲၤတၢ်ဟးက့ၤလီၤတၢ်အမိၢ်ဒီးညါအိၣ်လၢယဲၢ် ဒီးပှၤဟဲဟးလၢဟံၣ်လၢဃီဒီး ပှၤအီထံဒုးကလၢယၤ တပလီၢ်သူၣ်တပလီၢ်သးဘၣ်. ပှၤဖဲန့ၣ် အဝဲလဲၤတၢ်ဟဲက့ၤ ပှၤမိၣ်သးအီထံဒီး အဝဲက့ၤထီၣ်လၢဟံၣ်ပူၤ အဝဲထီၣ်ဝဲဃီ ဆီၣ်ဆီၣ်ဆီၣ်ဘျီဒီး ပှၤဝဲဘိၣ်သးအီထံဘျီဒီး အဝဲထူၣ်ဖျဲးတၢ်ထွံၣ်ဖဲန့ၣ်လီၤဒီး အဝဲဖီၣ်ထံနီၤဘျၢၣ်တဖျၢၣ်, အဝဲဖီၣ်ထံနီၤဘျၢၣ်တဖျၢၣ်န့ၣ်ဘျီ ဝံၤဘျီ အဝဲ ကဘျၢၣ်လီၤထံဒီး အဝဲဘျၢၣ်လီၤထံလီၤထံတအိၣ်ဒီး ဒီးအဝဲဘျၢၣ်လီၤထံထံတအိၣ်လီၤ အဝဲတဲဝဲအမိၢ်န့ၣ် ဒီးတဲဝဲ ဝဲမိၢ်တဲဝဲဒၣ် ဒီးနအိၣ်လၢဟံၣ်ဒီး နတၢ်မၤပှဲၤထံ, ဒီးတဲဖိမုၣ်ဒီး မုၢ်ကီးဆိကမိၣ်သးထံအိၣ်တမ့ၢ်ဟီ ဖိမုၣ် အမိၢ်တဲအီၤ, ဒီးဖိဒါ မုၢ်ကီးဖိဒါ ဖိဒါ မုၢ်ကီးဆိကမိၣ်သးထံအိၣ်ဒီး မ့ၢ်ပှၤဟဲအီၣ်လၢာ်ဘျီ မိၢ်တပာ်သူၣ်ပာ်သးမး, ဖဲန့ၣ် အဝဲပှ့ၤအီၣ်ဒီး အဝဲဖီၣ်န့ၢ်ထံဒဲးနုၢ်လၢဝဲကၠီအၢလီၤလၢတၢ်ဖီလာ် ထံဒဲးနုၢ်လီၤတဲဖးခွးဒီး သီညါချ့ချါ ထံဒဲးနုၢ်တဲဖးဖဲန့ၣ် ထံခွးတၢ်လၢအဝဲစၢၤလီၤဝဲပှၤဟူးအဘိကၢ်ချီဖဲန့ၣ် အမိၢ်ကွၢ်လီၤဒီး အမိၢ်မဲာ်ထံလီၤ, အမိၢ်တဲဖိမုၣ်ဧၢ, ဝံသးစူၤမး ပၢၤကွၢ်နသူၣ် ပၢၤကွၢ်နသး ပၢၤကွၢ်နတၢ်ဆိကမိၣ်က့မး, ထံတအိၣ်ဘၣ်ဒီး အဝဲနကဲထီၣ်ပှၤသူၣ်စၢ်သးဘီၣ် နပှ့ၤဂံၢ်ပှ့ၤဘါလီၤနီၤ, ကိးနံၤဒဲးန့ၣ် မိၢ်န့ၣ်မၤပှဲၤထံလီၤ, တနံၤညါအံၤန့ၣ် ထံတအိၣ်လၢၤဘၣ်န့ၣ် မိၢ်တပာ်သူၣ်ပာ်သးဘၣ်နီၤ, ဒီးတမူတကိးသ့ၣ်တဖၣ်ဟဲဟးလၢဟံၣ်လၢဃီဒီး ဟဲပိာ်သကိးတဲသကိး ဒီးပဆိကမိၣ်သးဒီး အဝဲ ပဒိၣ်မုၢ်ပှၢ်သ့ၣ်ဟဲဟးဘျီဒီး ဒီးဖိဒံဖိသၣ်ဒီး အီထံလၢာ်ဒီး တပာ်သူၣ်ပာ်သးဘၣ်က့ မိၢ်တပာ်သူၣ်ပာ်သးဘၣ်က့ဘၣ်, မိၢ်မ့ၢ်ပာ်သူၣ်ပာ်သးန့ၣ် မိၢ်ဒၢၣ်ပာ်န့ၢ်နၤဝံၤနီၤ, အတဲဝဲဒၣ်နၤအံၤ နတအဲၣ်ဒိးဒၢၣ်ထံဘၣ် နအိၣ်ဟံၣ်နကၢၢ်သံအီၤ တဲဘၣ်အမိၢ်န့ၣ်, အဝဲတဲအမိၢ်ညါဆါဆါဘျါဘျါနီၤ ဖဲန့ၣ်အပၢ်ဒုး ကနၣ်ဘျါ တတဲလၢၤဘၣ် တဲဝဲဒၣ်ဖဲန့ၣ် အပၢ်အိၣ်လၢသးပူၤဒုး နၤဒုး ဒ်နဖှံအသိးဒုး နကကိးဘၣ် ဖိမုၣ်ဧၢ ပၢ်တဆၢမုၢ်လၢ်န့ၢ်နၤဘၣ်နီၤ ဖဲန့ၣ် တဘျီန့ၣ်ဒုး ပှၤအပၢ်ဒုးတတဲလၢၤဘၣ် ဖဲန့ၣ်လီၤဒီး အပၢ်န့ၣ်ဟီဒုး စံၣ်လီၤကစုကစုဘျီဒီး အဝဲ ကၠီၤထီၣ်ဝဲဒၣ် ဒီး ထံပိတပိလီၤဒီး ကလၤပိတဖျၢၣ် လဲၤဝဲလၢထံကမျၢၢ်န့ၣ်, လဲၤဝဲလၢထံကမျၢၢ်န့ၣ်ဘျီဒီး ဒၢၣ်ပှဲၤဝဲထံ, ဒၢၣ်ပှဲၤဝဲထံဘျီဒီး လဲၤဝဲဒၣ်လၢ အဝဲ ပှၤတ့ဆါဝဲဒၣ်ထံဒဲးနုၢ်န့ၣ်, လဲၤဝဲလၢပှၤတ့ဆါထံဒဲးနုၢ်ဘျီဒီး လဲၤဝဲန့ၣ် တဲဝဲဒၣ် ယကပှ့ၤန့ၢ်ထံဒဲးနုၢ်ဖိတဖျၢၣ်နီၤ, ဖဲန့ၣ်ဘျီဒီး ပှၤလဲၤပှ့ၤန့ၢ်ဝဲထံဒဲးနုၢ်ဖိတဖျၢၣ်, ဟဲက့ၤဘျီဒီး သ့ကဆှီဝဲအပူၤဝံၤဘျီန့ၣ်ဒီး အဝဲပာ်ထီၣ်ဖဲအလီၢ်န့ၣ်ဃဲဒီး လူလီၤပှဲၤဝဲထံ, ဖဲန့ၣ်ဘျီဒီး အပၢ်တဲအီၤ ဖိမုၣ်ဧၢ အဝဲ ဖိဒါနီၤ, ပၢ်မၤပှဲၤထံဝံၤလံနီၤ, ဖဲန့ၣ်အဝဲဘျၢၣ်လီၤဝဲထံလီၤန့ၣ် အဝဲ ဒီး မိၢ်ပၢ်ဒီးကဘၣ်အိၣ်ဝဲကယံာ်သုးတဲဝဲဒၣ်, ဘုၣ်ဒီးဖိဒီး တုၤလၢထံမးဒီးအီဖိတကဲလၢၤဘၣ် တဲဝဲဒၣ် သုအိၣ်တယါတစ့ၤလဲၣ် တဲဝဲ, ပှၤဖဲန့ၣ်လီၤဒုး မၤတဘၣ်ဘၣ် ဖိမုၣ်ဒီးအပၢ်တဲက့ၤအီၤ, တဘျီတခီၣ်ဒီးအိၣ်တယါဒုး အဝဲကဒုး ကစ့တဘျီဘျီတစ့အလီၢ်သု တဘျီတခီၣ်ဒီး နမိၢ်ဒီးမ့ၢ်ဝဲဒၣ်ပိာ်မုၣ်ပိာ်မၢၤမးနီၤ သူၣ်က့ထီၣ်သးပှၢ်ထီၣ်လံယ့ တဘျီတခီၣ်ဒီး တၢ်သူၣ်ပ့ၤနီၣ်သးသးပ့ၤနီၣ်သး တၢ်ထၢမံၤထၢမၢ်လီၤသးကအိၣ်က့ၤသု ဒီးန့ၣ်ဒီး နသူၣ်ဘီၣ်သးစၢ်ပှဲၤဂံၢ်ပှဲၤဘါပ့ၢ်ပ့ၢ်ဆှါဆှါဒီး ထံမ့ၢ်တအိၣ်လၢၤဘၣ်ဒီး ဝဲလီၤလဲၤဒၢကွၢ် ဖဲန့ၣ်ဘျီဒီး ယဘၣ်လဲၤဒၢထံလၢ တဲဝဲဒၣ်, တမ့ၢ်ယအိၣ်ဖျဲၣ်လီၤသုဒီး သုအိၣ်ဖျဲၣ်လီၤယၤဒီး တဲဝဲဒၣ်, သုဘၣ်ကွၢ်မဲာ်လၢပှဲၤသု တဲဝဲဒၣ်, ပှၤဖဲန့ၣ်လီၤဒီး ပှၤအိၣ်လၢခိၣ်လၢဃၢၤနၢ်ဟူအထံၣ်အီၤဒီးန့ၣ် ပှၤတနီၤနီၤန့ၣ် ဘျီဒီး ပှၤသးကိၢ်ကွံထီၣ်က့ၤနီၤ ပှၤတနီၤနီၤ, အသနာ်က့ဒုး ပှၤတတဲဝဲဘၣ်နီၤ, တတဲဒၣ်တမ့ၢ်ပှၤဒံၣ်ပှၤဖိဘၣ်မးနီၤ ပှၤအိၣ်မူဒၣ်န့ၣ် ယံာ်အီၤယံာ်အီၤဘျီဒီး ပှၤ လၢလီၢ်ခံအီၤန့ၣ် အိၣ်ဒီးပိာ်ခွါအိၣ်တဂၤက့ၤနီၤ, အိၣ်ဒီးပိာ်ခွါတဂၤက့ၤ, အိၣ်ဒီးပိာ်ခွါတဂၤက့ၤဘျီန့ၣ် ဟဲတရံးအီၤက့ၤနီၤ, ပှၤပိာ်ခွါတဂၤန့ၣ် ဟဲတရံးအီၤဘျီဒီး ဟဲကဲသိးဘိၣ်သးစၢ်အီၤဒီး ဘိၣ်သးစးအဲၣ်ကွၢ်အီၤက့ၤနီၤ မ့ၢ် အသးတၢ်အဲၣ်အိၣ်ယၤယၤန့ၣ်, ပှၤပိာ်ခွါဟဲတရံးအီၤ ဟဲကးအဲၣ်အီၤဘျီ, ပှၤကွၢ်ထီၣ်ဝဲပိာ်ခွါအသးန့ၣ်, နကွၢ်ထီၣ်ယမဲာ်မဲာ်ထံတဲဝဲဒၣ်, ယထီၣ်တၢ်ဃၣ်ညါအံၤ ယဘၣ်ဟံးဖိဟံးဝါလၢ်တဲဝဲဒၣ်, နဟဲမၤမ့ၢ်ဘၣ်အံၤ ကွၢ်တၢ်ပိာ်ခွါန့ၣ်, ကွၢ်တၢ်ဝံၣ်တၢ်မုၢ်အမဲာ်ကၠါငါလံနီၤ, ဘျီဒီး အဝဲတဲဝဲဒၣ် ဝဲကၠီဝဲဒီးနီၣ်က့ဖးဒိၣ်တဘိ, ယၤအံၤတစ့ၢ်ဝံၤစါပိာ်တံၢ်ပိာ်ခွါဘၣ်တဲဝဲဒၣ်, နက့ၤမ့ၢ်တက့ၤဘၣ်လဲၣ်ခဲအံၤတဲဝဲဒၣ်, ကွၢ်တၢ်ပိာ်ခွါန့ၣ် ကွၢ်လီၤဝဲ အမဲာ်ထံဃီဒီး ကွၢ်တၢ်ပိာ်ခွါန့ၣ် မဲာ်ထီၣ်ဂၢၢ်လီၤနီၤ, မဲာ်ထီၣ်ဂၢၢ်လီၤ မဲာ်သးအိၣ်ညါ ဝီၤကွံာ်လီၤလီၤ ဝ့ၢ်ပျံၤတၢ်လီၤက့ၤလီၤ, ပှၤဆိကမိၣ်လၢသးပူၤဒီးဝံၣ်တၢ်မုၢ်အမဲာ်ကၠါငါလဲၣ်နီၤ, ပှၤလၢအိၣ်တဘျီန့ၣ်နီၤ, လၢအိၣ်တဘျီဒီး ပှၤအဝဲ လဲၤဖဲလဲၣ်ထံၣ်နၤ, ဟဲက့ၤနီၤ, ဟဲက့ၤဘျီန့ၣ်ဒီး, ဒီးတနံၤန့ၣ် ဘၣ်ဖဲလၢအကၠီသဲးဟဲဟးဘျီဒီးအမိၢ်န့ၣ်, အဝဲဆိကမိၣ်သးကဖီက့ၤမ့ၤ လၢလီၢ်ခံမးနီၤ, ဆိကမိၣ်သးကဖီက့ၤမ့ၤ, တကၠိဖိဒီးမးမးနီၤ, မ့ၢ်အဖိဒါဂၤလဲၤဟူလဲၤဟးဖဲလဲၣ်မးတသ့ၣ်ညါယဲၢ်ဘၣ်, ဆိကမိၣ်သးတဟဲက့ၤတဆိဒံးဘၣ်, ဝဲက့ၤတုၤဘျီန့ၣ် ပှၤဝဲလီၤဘဲအီၤနၤ အဝဲလီၤဘဲအီၤဘျီ, မ့ၤတအိၣ်ဒီး, ပှၤမ့ၤတအိၣ်လီၤ, ပှၤအဝဲကုၢ်ထီၣ်မ့ၤတပၢၤခိၣ်ဝဲတထံၣ်မ့ၤလီၤ, အဝဲပာ်လီၤညါမ့ၤတကခိၣ်ကျါန့ၣ် ပှၤယီၤဒီး, အိၣ်ဝဲအမိၢ်န့ၣ်ဖုးဝဲညီသးနီၤ, ဖဲန့ၣ်အပၢ်တနံၤတနံၤဒီးအပၢ်တအိၣ်ဘၣ်, အပၢ်လဲၤဝဲလၢသံလၢဃုာ်န့ၣ် အပၢ်လဲၤဝဲဒၣ်လၢ သံလၢဃုာ်ဘျီဒီး, တၢ်န့ၣ်သ့သ့ဘၣ်ဘၣ်ယံၤနီၤ, အမိၢ်န့ၣ်တဲအီၤလၢဖိမုၣ်နီၤ, ဒီးမ့ၢ်ကီးနကၠီသ့ၣ်ဟဲက့ၤဒီးနဖိဒိၣ်ကၢ်လံၤသ့ၣ်ဒီး, အဝဲအီၣ်မ့ၤလၢာ်လီၤဒီး, အဝဲမိၢ်ဆိကမိၣ်သး မိၢ်ကအိၣ်ဘှံးအိၣ်သါတကၠိဖိက့ၤ တၢ်မိၢ်မၤဒီးဖၣ်ကပူၤခီၣ်ထံး ကရဲကရဲ အဝဲဒီတဝီက့ၤ, ဒီးဖဲန့ၣ်လီၤဒီးမိၢ်ဆိကမိၣ်သးဒီး, မိၢ်တၢ်ဘှံးသူၣ်ဘှံးသးဒီးမိၢ်ကက့ၤ နုာ်လီၤကီၢ်မးလၢလီၢ်မံခိၣ်ဒီးမိၢ်ကအိၣ်ဘှံးစူၣ်လီၤညီသးတစဲးနီၤ, မိၢ်စူၣ်လီၤသးဘျီဒီးမိၢ်မံကမၣ်ညီသးတယိာ် မိၢ်တဖီဘၣ်မ့ၤ မိၢ်ဆိကမိၣ်နဟဲက့ၤတတုၤဒံးဘၣ်, မ့ၢ်နလဲၤဖဲလဲၣ် နက့ၤဖဲလဲၣ် နလဲၤတုၤဖဲလဲၣ် မ့ၢ်နတဲတဲပျးမိၢ်တတဲပျးပၢ်ဒီး, အဃိန့ၣ်ပတသ့ၣ်ညါယဲၢ်ဘၣ်နီၤ ဒီးတဲဝဲဒၣ်ဒီးပှၤလဲၤတၢ်ပှၤဟးက့ၤတၢ်ဒီး ဘျီကီၢ်ဒီးပှၤဘိၣ်သးအီၣ်မ့ၤ နကသ့ၣ်ညါဝဲက့ၤသုတဲဝဲဒၣ်, နအိၣ်လၢဟံၣ်ဒီးနမၤမလီၤတဲဝဲဒၣ်, အိၣ်လၢဟံၣ်ဒီးအိၣ်ဒီးမံလီၤဒီးတဲဝဲ, ပှၤတမ့ၢ်က့ၤဘၣ် ဖိမုၣ်တၢ် နအိၣ်လၢဟံၣ်နာ်က့ၤ တမ့ၢ်လၢအဝဲယဒုးယၤ ပှၢ်ဖဲန့ၣ်လီၤဒီး အဝဲပဒိးပဒ့ဒီးအမိၢ်ဝဲထဲပူၤတပၢၤလၢဒ် လီၤတဲာ်လၢဟီၣ်ခိၣ်ဒ့န့ၣ်နီၤ ဝံၣ်ပှၤကီၢ်တၢ်ပှၤမုၣ်ဂၤဒ်အံၤ, တဘျီန့ၣ်ဒုးအမိၢ်န့ၣ်လဲၤထၢထီၣ်, ဒီးအမိၢ်လဲၤထၢလီၤဒီး အမိၢ်န့ၣ်ကွၢ်ထီၣ်မ့ၢ်အမိၢ်သးပှ့ၤထီၣ်က့ၤနီၤ တၢ်လၢမ့ၤတပၢၤန့ၣ် မ့ၢ်ဝဲဒၣ်နတၢ်အီၣ်အခိၣ်သ့ၣ်မးနီၤ, မ့ၢ်အဝဲတဲတၢ်ဂုၤတၢ်ဂၤနီၤ ပှၢ်အမိၢ်ပၢၤသးန့ၢ်နၤ ပှၢ်ဝဲဟဲလီၤတဲပူၤတပၢၤဒ် အမိၢ်တူၢ်တန့ၢ်လၢၤဒီး ဖဲန့ၣ်အမိၢ်ကွၢ်ထီၣ်အမဲာ်လီၤ အမိၢ်သးပှ့ၤထီၣ်က့ၤနီၤ, မိၢ်ကွၢ်ထီၣ်အမဲာ် မိၢ်သးပှ့ၤထီၣ်ဒီး တဲဝဲဒၣ်ဖိမုၣ်, နၤအံၤနကဲဝဲဒၣ် အဝဲ ဖိန့ၣ် တကဲဝဲဒၣ်မိၢ်ဘၣ်, ယအိၣ်ဖျဲၣ်လီၤနၤ တမ့ၢ်နအိၣ်ဖျဲၣ်လီၤယၤဘၣ်, အမိၢ်တဲဝဲ, ဒီးယဟူးယဂဲၤဟံၣ်ပူၤဃီပူၤအံၤ စးလၢနနီၢ်ဆံးကနၤအိၣ်ဖျဲၣ်လီၤန့ၣ် နၤအံၤနနးကတၢၢ်လီၤတဲဝဲဒၣ်, နတဒ်သိးနကၠီဘၣ်, ဖဲန့ၣ်ပှၤလၢခိၣ်လၢဃၢၤထံၣ်ဘျီန့ၣ် ဒီးဖိမုၣ်ခဲန့ၣ် ဘၣ်ဒီးယၤကကဲထီၣ်ယၤန့ၣ်, ဘျီဒီး အဝဲပှၤလဲၤကိးန့ၢ်ဝဲအပၢ်လၢဃုာ်န့ၣ်, ဒီးဝံၤဘျီပှၤလဲၤကိးန့ၢ်အကၠီ ပှၤလဲၤကိးန့ၢ်အကၠီဘျီ, အဝဲ အကၠီန့ၣ်ဟဲဝဲ အကၠီန့ၣ်ဟဲလီၤဃ့ဝံသးစူၤအီၤက့ၤ, ပှၢ်ဝဲန့ၣ် ဝဲတစံးနးအမိၢ်ဘၣ်နီၤ, နၤအံၤန့ၣ် တဲဝဲဒၣ် နမၤကိၢ်လိာ်ထီၣ်ယသးမတၤလဲၣ် ပှၢ်ဖဲန့ၣ် ဝဲပှ့ၤထီၣ်တၢ်, အအိၣ်လၢဟံၣ်ပူၤန့ၣ် ဝဲတစံၣ်လီၤဒံးဘၣ်ဖဲန့ၣ်, အမိၢ်စံၣ်လီၤထၢထီၣ်မ့ၢ်တပၢၤလီၤဒီး အမိၢ်ကွၢ်ဆၢထီၣ် အမိၢ်တဲဆၢအီၤက့ၤ, မိၢ်တဲဆၢအီၤဒီး နပုၢ်နကၠီဒီး ဟဲက့ၤဟးဒီးနဖိဒိၣ်ကၢ်လံၤဒီး ဟဲက့ၤအီၣ်မ့ၤဝံၤဒီး ပဆိကမိၣ်သးပကဒၢအီၤဒီး နကဟဲက့ၤပတသ့ၣ်ညါက့ၤဘၣ် မိၢ်တဲ, ဒီးနလဲၤနက့ၤအီၤနတတဲပျးဝဲက့ၤဘၣ်, ပဆိကမိၣ်သးမ့ၢ်ဝံၤလီၤန့ၣ် ပကဒၢထီၣ် ပကဖီထီၣ်မ့ၤတၢ်ဃီယုာ်တဲဝဲဒၣ်, လံာ်န့ၣ် ပကအီၣ်ဘၣ်ဘုသးတဘျီဂီၢ်တဘျီဂီၢ်န့ၣ် နပၢ်န့ၣ်ဘၣ်မၤတၢ်လၢသံၣ်လၢဃုာ်လၢကျိာ်န့ၣ် နတလဲၤမၤစၢၤမိၢ် နတလဲၤမၤစၢၤပၢ်ဘၣ် နအိၣ်နဟး မုၢ်ဝါထီၣ် နလဲၤဖဲ နခိၣ်ကတိၤနကလဲၤ နအိၣ်ဒၣ်ဒ်သိးနဘိၣ်သးအိၣ်တဲဝဲ, နမ့ၢ်ဟဲက့ၤလီၤန့ၣ် အဝဲတၢ်မ့ၢ်တအိၣ်ဘၣ်န့ၣ် နသူၣ်ပှံၢ်ထီၣ်နသးပှံၢ်ထီၣ်, နကအိၣ်ကွၢ်မၤကဲသိးနကၠီဒီး နကဖီအီၣ်တံၤအီၣ်တမံၤ ဒီးနကၠီဒီး စးထီၣ်လၢဒိၣ်အီၤန့ၣ်ဒီး ပကဘၣ်ပိာ် ပကဘၣ်တဲ ပကဘၣ်ကိၢ်ဘၣ်ဂီၤ ပကဘၣ် အဝဲသူၣ်လီၤဘှံးသးလီၤဘှါကနၤတအိၣ်, အဝဲန့ၣ်မ့ၢ်ယပှၤပိာ်ခွါနီၤ, အဝဲ တုၤလၢအိၣ်ဒီးဒံးဟံၣ်ဖိဃီဖိန့ၣ် ဘၣ်ကွၢ်ထွဲယၤဒံးဟံၣ်ဖိဃီဖိ, ဘျီခီန့ၣ် မိၢ်န့ၣ် ဘုမ့ၢ်တယၢ အံသၣ်ဆိမိၣ်မ့ၢ်တဘၣ်ဂီၢ်န့ၣ် ဟဲက့ၤန့ၣ် ဒုးအီၣ်ဒံးမိၢ်ဒံးတဲဝဲဒၣ်, မိၢ်ဟဲသူၣ်မိၢ်ဟဲသးသ့ၣ်မတၤ, အခိၣ်ဃိန့ၣ် တမ့ၢ်ယအိၣ်ဖျဲၣ် နအိၣ်ဖျဲၣ်လီၤယၤဘၣ်, ယအိၣ်ဖျဲၣ်လီၤနၤ ယဘၣ်ကွၢ်ထီၣ်နၤစၢ်စၢ်ယၤ, နမၤမ့ၢ်ဘၣ် နမၤမ့ၢ်တဘၣ်ဘၣ်န့ၣ် တၢ်ဒဲးဘးနီၢ်ခိကလူးနၤ, တဲသးတပျံၤတၢ်ဒဲးဘးဘၣ်, တၢ်ဒဲးဘးန့ၣ်မတၤဒ်လဲၣ် တဲဝဲဒၣ်, သးတသ့ၣ်ညါဘၣ် တဲဝဲဒၣ်. ပှၢ်ဖဲန့ၣ်ဘျီဒုး အဝဲအိၣ်လၢတၢ်ဖီခိၣ်န့ၣ် အဝဲကိးဟံၣ်ဖိဃဲတဘ့ၣ်ထံး ဘိးကဘၣ်အမိၢ်, ပှၢ်ပှၤပလဲၢ်ပီချုးလီၤနီၤ. အံၤ အဝဲအသးန့ၣ်ချ့နီၤ အဝဲကိးဟံၣ်ဖိဒီးအမိၢ်, ဒီးဃဲဒုးဘိးကဘၣ်ဃီနီၤ. ဖဲန့ၣ်ဘျီန့ၣ် အမိၢ်တဲအီၤလၢ နၤအံၤဒုး အဝဲ ဘၣ်ဒီးနကကဲက့ၤလၢယမိၢ်နီၤ, ယဘၣ် အဝဲ အံးထွဲကွၢ်ထွဲနၤဒီး နမုၣ်ကနီၤလံ, တမ့ၢ်လၢနမ့ၢ် 10, 20, 30 တမ့ၢ်လၢၤက့ဘၣ်နီၤ. ခဲဒုး နအိၣ်ဒီးလၢ 18, 19 နံၣ်လံ တဲဝဲဒၣ်, နနီၢ်ဖိဒီးလိၣ်ဘိထီၣ် မုၣ်ကနီၤလံ, နတၢ်မဲာ်ဆူၣ်နတၢ်မဲာ်ဆှးထီၣ်ဘၣ်. ဖဲန့ၣ်ဘျီဒီး အဝဲ ဝံၤဒီးအမိၢ်ဝဲတက့နၤဘၣ် ဖဲန့ၣ် အဝဲစံၣ်လီၤလီၤအမိၢ်န့ၣ် ပာ်လီၤကဲသိးလၢ ပှံၢ်ထီၣ်တၢ်မးနီၤ, ပှံၢ်ထီၣ်တၢ်လီၤဒုး အမိၢ်ဘါလီၤဖုးအီၤန့ၣ်, ဒီးအမိၢ်ဘါလီၤဖုးအီၤဒ်ဟီၣ်ခိၣ်ဃိဝဲန့ၣ်နီၤ ဖဲန့ၣ်နီၤ, ဟီၣ်ခိၣ်ဃိလီၤ အဝဲစံၣ်လီၤလီၤလီၤန့ၣ် တဲဝဲဒၣ် ဖိမုၣ်ယကဘါလီၤနၤထံၣ်နၤအံၤ တဲဝဲဒၣ်, နတၢ်အိၣ်မူအံၤဒီး မ့ၢ်ဘၣ်ဘါယၤနၤဒ်သိး အဝဲကစၢ်ကျီယကဘါနၤထံၣ် တဲဝဲဒၣ်. ဖဲန့ၣ် အဝဲစံၣ်လီၤဟီၣ်ခိၣ်န့ၣ် အဝဲတဲဘါထံၣ် တဲဝဲဒၣ်. ပှၢ်ဖဲန့ၣ်လီၤဒီး ဒီးအမိၢ်ဘါလီၤတထံၣ် ခံထံၣ် သၢထံၣ်ဝံၤဒီး ဟီၣ်ခိၣ်ဃိဒီးဖဲန့ၣ်နီၤ, ဟီၣ်ခိၣ်ဃိဒ်န့ၣ်န့ၣ် ဟီၣ်ခိၣ်ဃိလီၤန့ၣ် တကၠိဖိန့ၣ် အဝဲအိၣ်တၢ်လီၢ်တတီၤန့ၣ် ကိၢ်သွးညါနီၤ, ပှၤလဲၤယီၢ်လီၤတဘူၣ်နီတဂၤဘၣ်နီၤ. ပှၢ်ဝဲတဲအမိၢ်တၢ်ကိၢ်ရၤလံ တဲဝဲဒၣ် အံၤ ကၠီသ့ၣ်တၢ်ကိၢ်ရၤလံ တဲဝဲဒၣ်, အဝဲပၢ်ဧၢ တၢ်ကိၢ်ရၤလံနီၤ. အဝဲ ပှၤလဲၤမၤဘူးတဘူၣ်နီတဂၤဘၣ်နီၤ, အကၠီလဲၤယီၢ်လီၤဒီးအကိၢ်, အပၢ်လဲၤယီၢ်လီၤဒီးအကိၢ်နီၤ, အဝဲပှၤလၢခိၣ်လၢဃၢၤမ့ၢ်လဲၤယီၢ်လီၤကိၢ်ကိးဂၤဒဲးလီၤ. အမိၢ်တဂၤလီၤလဲၤယီၢ်လီၤတကိၢ်ဘၣ်နီၤ. ပှၤဘၣ်ဆၣ်သနာ်က့အီၤဒီး ဟီၣ်ခိၣ်ဒီး အဝဲ စးထီၣ်အဲၣ်ထီၣ်အသးလံနီၤ. ဖဲန့ၣ် ဟီၣ်ခိၣ်န့ၣ်စးထီၣ်အဲၣ်ထီၣ်အသး, ဟီၣ်ခိၣ်န့ၣ်ဟဲတဲာ်ထီၣ် တဲာ်ထီၣ် တဲာ်ထီၣ်လီၤပှၤ, ဟီၣ်ခိၣ်တဲာ်ထီၣ်လီၤယုာ်လီၤ ဟီၣ်ခိၣ်ယုာ်လီၤတစဲး တစဲး တစဲး, တဲဝဲမိၢ်ဧၢ တဲဝဲဒၣ်, ဝ့ၢ်ဟီၣ်ခိၣ်ယုာ်လီၤယၤလံ တဲဝဲဒၣ်, မၤစၢၤယၤက့ၤ. ဖဲန့ၣ် အမိၢ်ဒုးကလဲၤမၤစၢၤအီၤဒုးတသ့လၢၤဘၣ်နီၤ. ဘျီန့ၣ်ဒုး အဝဲဟီၣ်ခိၣ်ကယုာ်လီၤတလၢလိကဘၢန့ၣ် ဖးယံာ်ညါနီၤ. ဖဲန့ၣ်ပှၤအိၣ်လၢခိၣ်လၢဃၢၤနီၤ ပှၤဟဲကွၢ်စၢညါနီၤ, ပှၤဟဲကွၢ်နီၤ. ဖဲန့ၣ် ပှၤဒူဖိတဝီဖိသ့ၣ်တဖၣ်ဟဲကွၢ်ဒီး ပှၤကျၢၤသူၣ်ကျၢၤသးအီၤအိၣ်ဝဲတနီၤနီၤ. ပှၢ်ဖဲန့ၣ် အဝဲသးသူအီထံနီၤ, အဝဲသးသူအီထံဘျီ ပှၢ်တၢ်ကိၢ်သွးန့ၣ် အမိၢ်ကလဲၤဒုးအီထံ အမိၢ်တဒုးအီလၢၤဘၣ်. ဖိအံၤန့ၣ် တကဲထီၣ်ဝဲဒၣ် လၢယဂီၢ်တၢ်မၤစၢၤနီတမံၤဘၣ်နီၤ. ဘၣ်သ့ၣ်သ့ၣ်အမိၢ်န့ၣ် သးဆါက့ၤအီၤလၢ ပှၢ် နမ့ၢ်တအိၣ်လၢယမဲာ်သၣ်ပူၤဘၣ်ဒုး ဘၣ်ဒီးတၢ်ကခုၣ်လီၤဘၣ်ယၤဖးဒိၣ်နီၤ. ဖဲန့ၣ်ဘျီဒုး ပှၢ်အကၠီသ့ၣ်ဟီၣ်က့ၤ အပၢ်သ့ၣ်မၤတဘၣ်. ဖဲန့ၣ်ဘျီန့ၣ် ပှၢ်ဟီၣ်ခိၣ်ယုာ်လီၤ ကယီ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 ဘျီဒုး အဝဲတကၠိဖိကအိၣ်ဝဲဒၣ်လၢ 4 နၣ်ရံၣ် 5 နၣ်ရံၣ်ယဲနီၤ. ဘျီဒုးတကၠိဖိဘျီဒုး အဝဲဘၢဒီးဂၤ အဝဲဘၢဒီးဂၤဘျီန့ၣ်ဘျီဒုး ဟီၣ်ခိၣ်န့ၣ်ဟးက့ၤပ့ၤတ့ၢ်က့ၤအသးန့ၣ် ဆွံကလာ်နီၤ. ဟးက့ၤပ့ၤတ့ၢ်က့ၤသးဘျီဒုး အဝဲ အိၣ်က့ၤဝဲဒ်သိးအလီၢ်လီၢ် ဘၣ်ဆၣ်သနာ်က့န့ၣ် ဟီၣ်ခိၣ်တလိၣ်န့ၣ် အဝဲမၤသးဃ့ထီနၤဧၢ. ဟီၣ်ခိၣ်တလိၣ်န့ၣ် အဝဲမၤသးဃ့ထီဘျီ နီၣ်တဟဲမဲထီၣ် မတၤဒုးတဟဲမဲထီၣ်နီၤ. အဝဲမ့ၢ်ဝံၤလီၤန့ၣ် အိၣ်ကဲသိးဟီၣ်ခိၣ်တဲာ်ထီၣ် ကဲသိးလၢပတဲမး တၢ်ကိၢ်ခါ လါသူလါတၢ်သ့ၣ်မတၤ ဟီၣ်ခိၣ်ဃ့ထီ အဝဲဟီၣ်ခိၣ်တဲာ်ထီၣ်ယၤန့ၣ်နီၤ. သနာ်က့တတဲာ်ထီၣ်ဖးဒိၣ်ဘၣ်မးနီၤ. တတဲာ်ထီၣ်ဖးဒိၣ်ဘၣ်ယၤန့ၣ်ဘျီ အဝဲ ဖဲန့ၣ်လၢပှၤပာ်ပနီၣ်က့ၤဝဲနီၤ, ပှၤပာ်ပနီၣ်က့ၤဝဲဒီး တၢ်လီၢ်တတီၤအံၤဒုး ဟီၣ်ခိၣ်ယုၢ်ပှၤညီနီၤ. ဖဲန့ၣ် လီၢ်ခံလီၢ်ဒီး ပှၤထံၣ်ဝဲဖဲန့ၣ်ဘျီဒုး ပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, တိၢ်သူၣ်ပာ်သးက့ၤနီၤ. ပှၢ်ဖဲန့ၣ် ယူးယီၣ်ပာ်ကဲက့ၤအမိၢ်အပၢ်သ့ၣ်မတၤနီၤ. မိၢ်တဲဒီးဒိကနၣ် ပၢ်တဲဒီးဒိကနၣ် ဖဲန့ၣ် အဲၣ်က့ၤမိၢ်အဲၣ်က့ၤအပၢ်သ့ၣ်နီၤ. ဘၣ်ဆၣ်သနာ်က့ ပှၤအိၣ်လၢဒူပူၤသဝီပူၤန့ၣ်ဒုး ပှၤတဒ်သိးအီၤနီတဂၤဘၣ်နီၤ. ပှၤမ့ၢ်ပှၤပိာ်မုၣ်ဖိတဂၤအံၤဒုး ဒ်သိးအဝဲတဲပျးဝဲန့ၣ်ဒုး ပှၤဖးကၠါညါနီၤ. တဒိကနၣ်မိၢ် တဒိကနၣ်ပၢ် တပာ်လံၤပာ်ကဲမိၢ်ပၢ်ဘၣ်နီၤ. အိၣ်ဖဲန့ၣ်ဘျီဒုး အမိၢ်ဒုးမၤတဘၣ်လၢၤဘၣ်. ဖဲန့ၣ် အမိၢ်အိၣ်တ့ၢ်က့ၤဘျီဒုး အပၢ်န့ၣ် အဝဲ တဲမုာ်ထီၣ်က့ၤအမိၢ်အသး, အမိၢ်တဲဝဲသံဒၣ်ဝဲအဖိတဂၤ ဟီၣ်ခိၣ်ယုၢ်ဒၣ်ဝဲနီၤ, ယတလီၤကီလၢၤဘၣ်နီၤ. ဝဲ အိၣ်မူဒီး တမၤမုာ်ယသူၣ်ယသးနီတထံၣ်ထံၣ် တလိၣ်ဘၣ်နီၤ. အမိၢ်န့ၣ် သးပှၢ်ထီၣ်လီၤဒၢတန့ၢ်လၢၤဘၣ် နာ်က့သ့ၣ်န့ၣ် အိၣ်သူၣ်က့သးပှၢ်ကယၤန့ၣ်နီၤ. အိၣ်သူၣ်က့သးပှၢ်အံၤ ထွဲကွၢ်ထွဲက့ၤလီၤသးလီၤဒီးလၢလီၢ်ခံန့ၣ် အမိၢ်န့ၣ် ပှၢ်ထီၣ်လီၤဒီး အဝဲလဲၤဝဲဒၣ်လၢဖၠါန့ၣ်နီၤ. လဲၤဝဲလၢဖၠါလီၤ လူၤလီၤခိၣ်လီၤကဲထီၣ်က့ၤဖံဝါနီၤ. ကဲထီၣ်က့ၤဖံဝါ ဖံသူၣ်အဖဲန့ၣ် အဝဲအိၣ်သံလီၤက့ၤသးဖဲဖၠါန့ၣ် ဒီးမ့မ့ၢ်အပၢ်ဃီဒီးသးပှၢ်လီၤဒုးသံနီၤ. ဖဲအပၢ်သ့ၣ်ပှၢ်သံဘျီဒီး အမိၢ်န့ၣ် အပၢ်န့ၣ်သံဝဲလၢအမိၢ်မဲာ်ညါန့ၣ် ပာ်တ့ၢ်ဝဲအမိၢ် ပာ်တ့ၢ်အမိၢ်လီၤဒီး အိၣ်တ့ၢ်ကလီဒီး အမိၢ်တလဲၤအိၣ်ဒီးအဖိဘၣ်နီၤ. ဖဲန့ၣ်ဘျီဒီး အဝဲ အမိၢ်န့ၣ်လူၤလီၤခိၣ်လီၤလဲၤအိၣ်ဝဲလၢဖၠါန့ၣ် လဲၤအိၣ်ဝဲလၢဖၠါလီၤဒီး အိၣ်သံအိၣ်ပှၢ်လီၤက့ၤသးဖဲန့ၣ်ဘျီဒီး ပှၤသံပှၢ်ဂီၢ်က့ၤဖဲန့ၣ် ဘၣ်တဲလီၤဒီး အဝဲန့ၣ်ပှၤလၢပထံၣ်ထွဲဒီးပှၤတဲပၠးက့ၤဝဲတဆီတဆီနီၤ. အဝဲအံၤဖိလၢတဒိကနၣ်မိၢ်ပၢ်ဘၣ် အဝဲအိၣ်ဝဲတဂၤဒံး ဖဲန့ၣ်န့ၣ် ဖါတံၢ်တဲပၠး အိၣ်ဝဲတဂၤဒံး ပှၤလၢတဒိကနၣ်မိၢ်ပၢ်န့ၣ် မၤတထီၣ်တထီၣ်ဘၣ်နီၤ. တၢ်လံာ်စီဆှံတဲပၠးပှၤက့နီၤ, ဒ်သိးနမုၢ်နံၤတဖၣ်ကထီထီၣ်လၢထံလီၢ်ကီၢ်ပူၤလၢယွၤန့ၣ် ကစၢ်ဟ့ၣ်လီၤနၤန့ၣ် ယူးယီၣ်နမိၢ်နပၢ်တက့ၢ်နီၤ. အခိၣ်ဃိန့ၣ်ဒီး တၢ်ယူးယီၣ်မိၢ်ပၢ်သ့ၣ်တဖၣ်န့ၣ်ဒီး တမ့ၢ်ဝဲထဲလၢနကဘၣ်ယူးယီၣ်နကဘၣ်က့ၤအီၤလဲၣ်ပျူၣ်တမ့ၢ်ဘၣ်. ဒီးမ့မ့ၢ်ဘၣ်ကွၢ်က့ၤဝဲဒီး ပခိၣ်ပနၢ်မၤယုၤပှၤမိၢ်မုၢ်နံၤပၢ်မုၢ်နံၤသ့ၣ်ဒီး တမ့ၢ်ထဲလၢ ပဟ့ၣ်လီၤပမိၢ်တၢ်ထဲ မိၢ်မုၢ်နံၤတနံၤလီၤဒီး တမ့ၢ် မိၢ်မုၢ်နံၤမ့ၢ်တလၢလီၤဒီး ပတၢ်အိၣ်မူဒ်သိးလီၢ်လီၢ်, ပၢ်မုၢ်နံၤမ့ၢ်တလၢလီၤဒီး ပတၢ်အိၣ်မူဒ်သိးလီၢ်လီၢ်, မိၢ်တဲတကနၣ် ပၢ်တဲတကနၣ် အိၣ်လၢဟံၣ်မၤတၢ်တမုာ်ဘၣ်န့ၣ် ကဲကၠီၤလိာ်ကဲကၠီၤပၤနီၤ, အိၣ်ကၢၣ်သံကျူသံလၢဟံၣ်ပူၤဒီး ဖံးသ့မၤသ့မၤစၢၤမိၢ်ပၢ်တမုာ်ဘၣ်န့ၣ် တမ့ၢ်ယဲဘၣ်နီၤ. အဝဲန့ၣ်ဒ်သိးလီၤဂာ်ဝဲဒၣ်ဒ်သိးနီၢ်ဖီဆၢန့ၣ် အိၣ်လၢဟံၣ်ပူၤတခွဲလီၤဟံၣ်တခွဲလီၤဃီ, မိၢ်လဲၤလၢဃုာ်ပၢ်လဲၤလၢဃုာ် တလဲၤတိၢ်စၢၤတလဲၤမၤစၢၤဝဲဘၣ် မ်သုတမ့ၢ်ယၤန့ၣ်တဂ့ၤမးနီၤ. အဝဲန့ၣ်န့ၣ် တၢ်ပိာ်မုၣ်ဖိအိၣ်ဝဲတဂၤဒံး, အဝဲန့ၣ်ဒုး တၢ်ပိာ်မုၣ်ဖိတဂၤန့ၣ်ဒုး အဝဲ ဖဲလၢအဖံခံအဖုခံလီၤ ပှၤတဲပၠးက့ၤအီၤန့ၣ် အဝဲန့ၣ်ဒုး တမ့ၢ်လၢအဒူအမိၢ်အကလၤအမိၢ်ယၤန့ၣ်တမ့ၢ်ဘၣ်. တၢ်မ့ၢ်သးမိၢ်တဲအီၤတကနၣ် ပၢ်တဲအီၤဒီးတကနၣ်ယၤန့ၣ်နီၤ. ဒီးအဝဲဒိၣ်ထီၣ်ဃီန့ၣ် ကဲထီၣ်မုၢ်လိၣ်ဘိခွါလိၣ်ဘိလီၤဒုး ပတဲအသိးန့ၣ်နီၤ, မ့ၢ်တဲတၢ်ကတိၤလၢအဖုၣ်ဒုး မုၢ်လိၣ်ဘိခွါလိၣ်ဘိအီၤဘျီဒုး အဝဲ ပတဲဒ်ပတဲမုၢ်ကီၢ်န့ၣ်နီၤ, ပှၤကိးဂၤဒဲးန့ၣ် လၢအခ့အခါဒၣ်ဝဲန့ၣ် အဂ့ၤလၢအလီၢ်အကျဲဒၣ်ဝဲအိၣ်လီၤ. လၢသံၣ်လၢဖီသ့ၣ်မ့ၢ်ဂ့ၤနီၤ, တၢ်တမံၤမ့ၢ်ဂ့ၤန့ၣ် တၢ်အလွဲၢ်တခါတခါဂ့ၤန့ၣ် အဝဲဂ့ၤလၢအလီၢ်အကျဲအသနၢၣ်န့ၣ်အိၣ်ဝဲလီၤ. ပှၤကိးဂၤဒဲးန့ၣ် စဲးတၢ်တဒ်သိးဘၣ်. အဃိန့ၣ် ပှၤတနီၤကစဲးဝဲအသူ, ပှၤတနီၤကစဲးဝဲအဘီ, ပှၤတနီၤကစဲးဝဲအဂီၤ, ပှၤတနီၤကစဲးဝဲအလၢာ်, တဒ်သိးလိာ်အသးဘၣ်နီၤ. အခိၣ်ဃိန့ၣ် တၢ်ပိာ်မုၣ်ဖိတဂၤအံၤဒုး အဝဲ တဒိကနၣ်ဝဲဒၣ် အမိၢ်ကလုၢ်အပၢ်ကလုၢ်ဘၣ်နီၤ. အဝဲဒိၣ်ထီၣ်ဝဲဘျီန့ၣ်ဒုး အဲၣ်ဒိးလဲၤဃုဖံးဃုမၤလီၤ. လဲၤဃုဖံးဃုမၤန့ၣ်ဒုး အဝဲအမိၢ်ဒုးတဲပာ်တဲအီၤလီၤနီၤ, မိၢ်ပၢ်န့ၣ်, ဖိမုၣ်ဧၢ, တဲဝဲဒၣ် နကလဲၤလၢတၢ်လီၢ်အယံၤန့ၣ် တမ့ၢ်ပထံ တမ့ၢ်ပကီၢ် တမ့ၢ်ပဒူ တမ့ၢ်ပသဝီနီၤ, တမ့ၢ်ပတၢ်လီၢ် တမ့ၢ်ပတၢ်ကျဲဘၣ်ဖိဧၢ, တဲဝဲဒၣ်, ပတထံၣ်တုၤကွၢ်တဖျါနၤဘၣ်နီၤ. ဘၣ်မနုၤအခိၣ်ဃိလဲၣ်ဒီး နမ့ၢ်အိၣ်ဖဲဒူ နမ့ၢ်အိၣ်ဖဲသဝီ နမ့ၢ်မၤဒ်နတံၤသကိးဖိသ့ၣ်တဖၣ်မၤဒုး ဆိကမိၣ်ဒုး နတလီၤဒိၣ် နတလီၤဘှးဘၣ်က့ဘၣ်ဧၢနီၤ, ဖိ အိၣ်ဖဲဒူအိၣ်ဖဲသဝီအံၤ ဒီးအဝဲတအိၣ်က့ဘၣ်နီၤ. ပှၢ်ဖဲန့ၣ် အမိၢ်တဲအီၤတကနၣ်လၢအဝဲထံၣ်ဝဲဒၣ်လၢ ပှၤတနီၤနီၤလဲၤဖံးလဲၤမၤဟဲက့ၤလီၤန့ၣ် မၤအီၣ်ဘၣ်အီဘၣ်လီၤဒီး တၢ်လဲၤထီၣ်လဲၤထီအိၣ်ယဲန့ၣ်လီၤဒီး ပှၢ်အမိၢ်တဲအီၤတဒိကနၣ်ဘၣ်နီၤ. ပှၢ်တဒိကနၣ်ဝဲလီၤဒုး တၢ်အဝဲ အဒီပုၢ်ဝဲၢ်တအိၣ်နီတဂၤက့ဘၣ်, အိၣ်ဝဲဒၣ်အီၤတဂၤကျဲၤမဲာ်တဲာ်ယံၤလီၤနီၤ. တဂၤကျဲၤမဲာ်တဲာ်နီၤ မိၢ်အဲၣ်အီၤဒိၣ်ပၢ်အဲၣ်အီၤဒိၣ်ယံၤနီၤ. ဖဲန့ၣ်လီၤဒုး မိၢ်စးလၢအဖျၢၣ်လီၤန့ၣ် မိၢ်တဒုးဖံးတဒုးမၤအီၤတၢ်ဘၣ်ဖဲန့ၣ်, တဘၣ်လဲၤလၢသံၣ်လဲၤလၢဃုာ်သ့ၣ်န့ၣ် မိၢ်တဒုးလဲၤလၢသံၣ်ပၢ်တလဲၤဒုးလၢဃုာ်ဘၣ်နီၤ. အဝဲအိၣ်လၢဒၢးန့ၣ်ဒီး အိၣ်ဒီးမၤဃံသးန့ၣ် ဒီး အဝဲ အိၣ်ဒီးဟးလိာ်ကွဲဝံၤလီၤဟဲက့ၤန့ၣ် စးလၢနီၢ်ဆံးဆံးခါတုၤလၢအဒိၣ်အီၤန့ၣ်, ဘျီဒီး လီၢ်ခံလီၤန့ၣ် အဝဲထံၣ်ဝဲဒၣ်အသမူသကိးသ့ၣ်တဖၣ်န့ၣ် လဲၤဖံးလဲၤမၤဟဲက့ၤလီၤဟဲက့ၤန့ၢ်ကျိၣ်န့ၢ်စ့သ့ၣ်တဖၣ်န့ၣ် ပှၢ်အဝဲအိၣ်ဒီးတၢ်သူၣ်လီတၢ်သးကူယဲနီၤ, ကွၢ်လီၤဝဲဒၣ်အမိၢ်အပၢ်န့ၣ်မၤန့ၢ်အီၤတန့ၢ်ဘၣ်ဒီး, ဘၣ်ဆၣ်သနာ်က့တန့ၢ်ဖဲအန့ၢ်န့ၣ်ဒီး မိၢ်ပၢ်ဒီးပှၤခံဂၤန့ၣ်ဒုး ဂုာ်ကျဲးစၢးမၤန့ၢ်ဝဲတၢ်န့ၣ်ဃးဃ့က့နၤ တၢ်ကူတၢ်ကၤန့ၣ်ဖဲန့ၣ်ခါန့ၣ် အဝဲပှၤ းကူဆးကၤဝဲဒၣ်ဆ့ကူဆ့ကၤလၢပံးညိလဲၣ်နီၤ. ဖဲအသ့ဒီးအသ့န့ၣ် ပှၤအမိၢ်အပၢ်ဒုး ကွၢ်လီၤဝဲဒၣ်ကအီဝဲဒၣ် ဒုးသးတတိၢ်ဘၣ်နီၤ. ပှၤတၢ်ခါအံၤဒုး ဘိၣ်သးပှ့ၤအီၣ်မးနီၢ်ဆံတဒၢနီၤ, အံသၣ်ဆၢတကံလိနီၤ. ဘျီန့ၣ်ဒုးပှ့ၤအီၣ်သးတတိၢ်ဘၣ်နီၤ. ဘၣ်မနုၤဃိလဲၣ် ကွၢ်လီၤဝဲဒၣ် အီ ယမ့ၢ်ပှ့ၤအီၣ်အံသၣ်ဆၢတကံလိ, ယမ့ၢ်ပှ့ၤအီၣ်တၢ်နုၢ်ထံတဒၢ, ယမ့ၢ်ပှ့ၤန့ၢ်ဝဲဒၣ် ယဖိမုၣ်အတၢ်ကူတၢ်ကၤဒုး ကၢ်ကူဘၣ်ကၤဘၣ်ဝဲနီၤ, ကဆဲၣ်ဃံဆဲၣ်လၤဘၣ်ဝဲအသး. ပှၤဖဲန့ၣ်မိၢ်ပၢ်ဒုးဂုာ်ကျဲးစၢးမၤဝဲနီၤ. ဘျီန့ၣ် လီၢ်ခံလီၤအဖိန့ၣ် ဒိၣ်လီၤတဒိကနၣ်အီၤလီၤဘၣ်နီၤ. ဖဲန့ၣ်လီၤန့ၣ်ဒုး ပှၤဖဲန့ၣ် ဝဲဘိၣ်သးလဲၤလီၤဒုး ဝဲဘိၣ်သးလဲၤလီၤနၤ, မိၢ်တဲတကနၣ် ပၢ်တဲတကနၣ်လၢ ဖဲန့ၣ်လီၤ ပှၤပဒိးပဒ့ၣ်လီၤတၢ်နီၤ. ဖဲန့ၣ်လီၤဒုး တၢ်မ့ၢ်အတီၢ်မိၢ်တီၢ်ပၢ်ဒုးတအိၣ်ဘၣ်နီၤ. အမိၢ်တဲအီၤဒုး ဖဲန့ၣ်နၢ်က့ၣ်ထီၣ်လီၤဒုး အဝဲဆိလီၤခိၣ်ဝဲလဲၤနီၤ. ပှၤဝဲဆိလီၤခိၣ်ဝဲလဲၤလီၤဒုး မိၢ်ပၢ်ကွၢ်ထွဲခံဒုး မိၢ်ပၢ်ဟီနီၤ. ကွၢ်သးပှၢ်ခံဂၤန့ၣ်လီၤဒုး ပလီၢ်ခံလီၤန့ၣ် ပှၤဘၣ်ဟဲတဲဆူၣ်ထီၣ်က့ၤ ဆူၣ်ထီၣ်က့ၤသး, အမိၢ်တဂၤန့ၣ် ဆိကမိၣ်တပှၢ်တၢၢ်အီၤန့ၣ် အပျုၢ်လီၤနီၤ အမိၢ်တဂၤန့ၣ်. အမိၢ်န့ၣ်ပျုၢ်ဘျီဒုး အမိၢ်န့ၣ် ဟးတဲတမှံကၠီကျီက့ၤတၢ်နီၤ. ပှၤဘၣ်လူၤအံးထွဲကွၢ်ထွဲက့ၤအီၤယံာ်ယံာ်ယံာ်ဘျီဒုး ဟးကြီလဲၤတုၤက့ၤတုၤဖဲလဲၣ်, လဲၤဘၣ်လၢလ့ခိၣ်ပှၢ်ကျါလီၤဒီး လီၤတဲာ်လၢလ့ခိၣ်န့ၣ်သံနီၤ. လီၤတဲာ်လၢလ့ခိၣ်သံလီၤ အပၢ်န့ၣ်အိၣ်တ့ၢ်ဝဲန့ၣ်, အပၢ်န့ၣ်အိၣ်တ့ၢ်ဝဲဘျီဒုး အပၢ်န့ၣ်လူၤလီၤခိၣ်လီၤလဲၤအိၣ်က့ၤလၢဖၠါန့ၣ်. မ့ၢ်ဒီးအဖိမုၣ်တဂၤဒုး တဒိကနၣ်မိၢ်တဒိကနၣ်ပၢ်လီၤဒီး ပှၢ်ဝဲလဲၤထီၣ်လီၤဒုး တၢ်ဖံးအီၤတဘၣ်ဂီၢ် တၢ်မၤအီၤတဘၣ်ဂီၢ် ဘၣ်ယၤဒီးတၢ်လံၣ် ဘၣ်ယၤတၢ်လီၢ်လီၢ်ခံလီၤ ဝဲန့ၢ်ဒီးဖိန့ၢ်ဒီးဝၤထံၣ်ဒီးန့ၣ် ကဲသိးပှၤနၢ်ဟူက့ၤအပရၢန့ၣ်နီၤ. ပှၤ အဝဲလၢသံးကစၢ်မတၤဒုးကစၢ်ဖဲဖဲန့ၣ်လီၤဒီး လၢလီၢ်ခံလီၤဒိးန့ၢ်ဘၣ်ဝဲဒၣ်တၢ်ဆါ ပှၤကိးဝဲတၢ်ဆါအံးမ့ၢ်နီၤ. ဒိးန့ၢ်ဘၣ်ဝဲတၢ်ဆါအံးမ့ၢ်န့ၣ်လီၤဒီး ကူစါယါဘျါသးတသ့လၢၤဘၣ်လီၤဒီး သံမုာ်သံဖျိးဝဲယါန့ၣ်နီၤ. ပှၤလီၢ်ခံလီၤပှၤ ထံၣ်က့ၤဝဲ ပှၤနၢ်ဟူက့ၤဝဲ အီ အဝဲကဒုး မုၢ်ဂၤတဂၤအဖိန့ၣ် ဖိမုၣ်န့ၣ်သံလံမးနီၤ ဘၣ်တၢ်ဆါအံးနီၤ. ဖဲန့ၣ် ပှၤလဲၤထံၣ်အီၤထံၣ်ဃဲၤသံဃိသံနီၤ. တၢ်ပှၤလဲၤန့ၣ် ပှၤဆါအီၤဘၣ်ပၠးဝဲဒၣ်လၢ အဝဲဃဲသ့ယိၣ်န့ၣ်ဘၣ်တဲယါန့ၣ် လီၤဒီးအဝဲဒိးန့ၢ်ဘၣ်ဝဲတၢ်ဆါအံးလီၤဒီး လီၢ်ခံလီၤဒီး အဝဲသံနီၤ. အဝဲန့ၣ်တၢ်ဂ့ၢ်လၢအပူၤကွံာ်ဖးယံာ်ဒ်နီၤ ပှၤတဲပၠးက့ၤဝဲနီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒီး ဒ်ပလံာ်စီဆှံတဲဝဲဒၣ် ပှၤလၢဆိၣ်အၢမိၢ်အပၢ်ဒုး အမ့ၣ်အူဒၢကလီၤပံာ်ကွံာ်လၢတၢ်ခံးသူအပူၤဒုး ပမ့ၢ်ဆိကမိၣ်တၢ်ဝဲန့ၣ်ဒီး ပမ့ၢ်ဆိကမိၣ်လၢအဂ့ၢ်အကျိၤလီၤတံၢ်လီၤဆဲးဒုး တၢ်ဘၣ်မနုၤလဲၣ်ဒုး ပှၤလၢအကဟ့ၣ်လီၤသးအဒိၣ်ကတၢၢ်လၢပဂီၢ်ဒုး မ့ၢ်ဝဲဒၣ်ပမိၢ်ဒီးပပၢ်လီၤ. ပှၤလၢကအဲၣ်ပှၤအဒိၣ်ကတၢၢ်ဒုး မ့ၢ်ဝဲဒၣ်ပမိၢ်ဒီးပပၢ်လီၤ. ပှၤလၢကသူၣ်ကိၢ်သးဂီၤတၢ်လၢပဂီၢ်အါကတၢၢ်န့ၣ် မ့ၢ်ဝဲဒၣ်ပမိၢ်ဒီးပပၢ်လီၤနီၤ. မိၢ်ပၢ်ဖံဖုဒီးခိၣ်နၢ်သရၣ်သမါသ့ၣ်တဖၣ်တဲစိၤတဲဒိဒီး ဟ့ၣ်ဂံၢ်ဟ့ၣ်ဘါပှၤနီၤ သိၣ်လီၤသီလီၤပှၤဒုး တဲဝဲဒၣ် အဝဲ ပှၤလၢ အကဟ့ၣ်လီၤဝဲဒၣ်အသးသမူလၢပဂီၢ်ဒုး မ့ၢ်ဝဲဒၣ်ပမိၢ်ပပၢ်လီၤ. ဘၣ်မနုၤအဃိလဲၣ်ဒီး သးပှၢ်တဲဝဲဒၣ်လၢ အဝဲဂ့ၤမ့ၢ်ဂ့ၤ အၢမ့ၢ်ဂ့ၤ ဖိလီၤနီၤ, လးအၢမ့ၢ်ဂ့ၤ အဝဲ စုတဂ့ၤခီၣ်တဂ့ၤဘၣ်မ့ၢ်ဂ့ၤ မိၢ်ပၢ်အဲၣ်ဝဲလီၤနီၤ. အဃိန့ၣ်ဘၣ်ဒီးကမ့ၢ်နီၤ ယၤတဲန့ၣ်နီၤ. အဃိန့ၣ် ယဟးကွၢ်က့ၤဖဲတုၤလၢ ယကဲထီၣ်ဘၣ် မိၢ်ကဲထီၣ်ဘၣ်ပၢ်အလီၢ်ဘျီဒုး ယကွၢ်က့ၤယဖိသ့ၣ်တဖၣ်န့ၣ် တဘျီခီမ့ၢ်ပှၤကွၢ်ယတၢ်ဂ့ၤဧါတဂ့ၤဧါ ယတသ့ၣ်ညါဘၣ်နီၤ. တဘျီခီတုၤဒၣ်လဲာ် တအီလုၢ်ထံတအီလုၢ်နိဘၣ်သ့ၣ်န့ၣ် ပှၤဟးလၢပှၤကျါဒီးပှၤတဲလံယဖိ နဖိတဂၤ တအီလုၢ်ထံအီလုၢ်နိ နၢတမုာ်လဲၣ်. ပှၤဘၣ်ယသူၣ်ဘၣ်ယသးတမုာ်ယဲဘၣ်နီၤ. ဘၣ်ယသူၣ်ဘၣ်ယသးတမုာ်ဘၣ်နီၤ. ဘၣ်ယသူၣ်ဘၣ်ယသးတမုာ်လီၤ ယတတဲဆၢပှၤညီယဲဘၣ်ယၤန့ၣ်. ဘျီယဟဲက့ၤလၢဟံၣ်လီၤဒီး ယတဲယဖိဒါ ယတဲယဖိ ဖိအီလုၢ်က့ၤထံအီလုၢ်က့ၤနိယဲယၤန့ၣ် မၤကဆှဲကဆှီသးက့နီၤ. တဘျီတခီၣ်န့ၣ်ဒီး ပဖိန့ၣ် ပှၤမ့ၢ်တဲပတၢ်တမံၤတမံၤန့ၣ် ပဖိန့ၣ်လီၤဂာ်ဘၣ်လၢ ဟီၣ်ခိၣ်တဖျၢၣ်အချၢန့ၣ် ယဖိန့ၣ်အဂ့ၤကတၢၢ်လီၤဘၣ်ဒီး အလီၤအဲၣ်ကတၢၢ်လီၤ. အဃိန့ၣ် အီ ယက့ၤထိၣ်သတြီၤက့ၤမ့ၢ်လီၤ. ဒ်န့ၣ်အသိးလီၤ. တၢ်လၢမိၢ်ပၢ်န့ၣ်ဒုး ဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ် ဖိလီၤဒုးဘၣ်ဒီးကမ့ၢ်လီၤ. အဃိန့ၣ် ပှၤလၢကတိၤတရီတပါအမိၢ်အပၢ်, ပှၤလၢဆိၣ်အၢအမိၢ်အပၢ် ဒုးအမ့ၣ်အူဒၢကလီၤပံာ်ကွံာ်ဒုး မ့ၢ်လီၤဘၣ်ဒီးတၢ်ခါန့ၣ် ဒ်သိးပှၤတဲစိၤတဲဒိဝဲအံၤဒုး ယက့ၤဆိကမိၣ်က့ၤ ယဖးက့ၤလံာ်တခါတခါန့ၣ် ပှၤအခိၣ်ဃိန့ၣ်ဒီး ဖဲယမိၢ်အိၣ်ဒံး ယပၢ်အိၣ်ဒံး အဆၢကတီၢ်န့ၣ်ဒုး ယအဲၣ်ဒိးကွၢ်သံကွၢ်ပှၢ်က့ၤအီၤလီၤ. ဘၣ်မနုၤအခိၣ်ဃိလဲၣ်န့ၣ် ပအိၣ်လၢပထံလီၢ်ကီၢ်ပူၤ ပအိၣ်လၢကစၢၢ်ခိၣ်ကလိကျါ ပအိၣ်လၢကီၢ်ပယီၤန့ၣ်နီၤ, ပကွၢ်ပမိၢ် ပကွၢ်ပပၢ်န့ၣ်ဒုး ပတန့ၢ်ဒီးအဘူးအလဲဘၣ် ဒီပုၢ်ဝဲၢ်သ့ၣ်နီၤ. ပဟဲအိၣ်ဖဲအံၤန့ၣ် ပကွၢ်ပမိၢ် ပကွၢ်ပပၢ် ပကွၢ်ပဖိဟဲဒံခဲသ့ၣ်တဖၣ်န့ၣ် မ့ၢ်ဂ့ၤ ပန့ၢ်ဘၣ်ဒီးအဘူးအလဲ. အဃိန့ၣ် အဟံၣ်လဲဃီလဲအီၤဒီးတိၢ်က့ၤ အခိၣ်ဃိန့ၣ်ဒီး ဂုာ်ကျဲးစၢးကွၢ်အီၤလၢအဂ့ၤကတၢၢ်. ဘၣ်မနုၤလဲၣ် သ့ၣ်နီၣ်ထီၣ်က့ၤ ဖဲလၢ အဝဲပနီၢ်ဆံးဆၢကတီၢ်ဒုး မိၢ်ပၢ်ဒုးဟ့ၣ်လီၤသး ဒဲးသွံၣ်ဒဲးထံအီၤ မ့ၢ်ကြီတၢ်အံၤအခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ယအဲၣ်ဒိးတဲက့ၤ အဃိန့ၣ် တၢ်ခဲလၢာ်ခဲဆ့န့ၣ်ဒုး မၤတရီမိၢ်ပၢ်တဂ့ၤ, ဒီးတၢ်တဲစိၤတဲဒိသ့ၣ်တဖၣ်အံၤဒုး ယဆိကမိၣ်ဒုး မ့ၢ်တအိၣ်ဘၣ်ဒုး ပှၤတဲဝဲတဘၣ်စ့ၢ်ကီးဘၣ်. အခိၣ်ဃိန့ၣ်ဒီး ယစံးဘျုးဘၣ်ပှၤလၢအဒိတၢ်ကနၣ် ပှၤလၢအဒိကနၣ်တၢ်ကိးဂၤဒဲးနီၤ. ယနာ်လၢတၢ်တဲဖိဝဲအံၤဒုး ကကဲဘျုးကဲဖှိၣ်န့ၢ်သု တက့ၢ်တခီ ယဆၢလၢသုကကနၣ်အီၤလီၤတံၢ်လီၤဆဲးန့ၣ်တက့ၢ်နီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤသုကိးဒံနီၢ်ဂၤဒဲး, အံးထီၣ်ကွၢ်လီၤသုလၢသုတၢ်ဖံးတၢ်မၤအပူၤ, သုလဲၤသုက့ၤသုဖံးသုမၤသုအီၣ်သုအီ, ဒီးယွၤကအံးထီၣ်ကွၢ်လီၤသုန့ၣ်တက့ၢ်နီၤ. တၢ်ဘျုး.